တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တနံၤညါအံၤ ခီဖျိလၢကစၢ်ယွၤ တၢ်ဆိၣ်ဂ့ၤဆိၣ်ဝါဒီးကစၢ်အတၢ်အံးတၢ်ကွၢ်အဃိဒီး ပအိၣ်ဒီးတၢ်ခွဲး လၢပကဘှ့ၣ်ထီၣ်ဘါထီၣ်ဘၣ်ပကစၢ်ယွၤ, ပကစံးထီၣ်ပတြၢၤဘၣ်ကစၢ်ယွၤ လၢဆၢကတီၢ်နၣ်ရံၣ်ဒ်သိးအံၤ, တကးဒံးဘၣ်ပအိၣ်စ့ၢ်ကီးဒီး ဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ် လၢအိၣ်လၢအယံာ်အဘူးသ့ၣ်တဖၣ် လၢဆၢကတီၢ်နၣ်ရံၣ်ခဲအံၤ ပထံၣ်လိာ်သကိးဘၣ်ပသးအဃိဒီး ပစံးဘျုးကစၢ်ယွၤလၢပသးဒီတဖျၢၣ်ညါန့ၣ်လီၤ. တၢ်အဆိကတၢၢ်တနံၤညါအံၤ ပဝဲခဲလၢာ် လၢတၢ်သးတဖျၢၣ်ဃီန့ၣ် ပကဆၢဂ့ၤဆၢဝါလိာ်သကိးပသး ဒီးပကစၢ်ခရံာ်သးဘိ, ပကစံးသကိးနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤ, ပဝဲတနီၤန့ၣ် ကအိၣ်လၢသရိာ်စိမိၣ်အပူၤ, ပဝဲတနီၤန့ၣ် ခီဖျိလၢ ပအိၣ်လၢတၢ်လီၢ်အယံၤအဃိဒီး ပကအိၣ်လၢ Zoom အပူၤတနီၤ, လၢ live stream သ့ၣ်တဖၣ်အပူၤတနီၤ, ဒီးထံကီၢ်တၢ်ဆၢကတီၢ် လၢကစၢ်ပာ်လီၤန့ၢ်ပှၤတဒ်သိးလိာ်အသးစ့ၢ်ကီးဘၣ်. အဃိဒီးပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံးနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီတီန့ၣ်တက့ၢ်. တနံၤညါအံၤ လၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်ကူၣ်ထီၣ်ဖးလီၤ လၢတၢ်တမံၤလၢ်လၢ်အပူၤ, သုကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ် မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, အိၣ်ဒီးသးအတၢ်ဃူတၢ်ဖိးတၢ်မုာ်တၢ်ခုၣ်, တနံၤညါအံၤ ကဟဲစိာ်န့ၢ်သု တၢ်လၢတၢ်ပှဲၤ မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ယကဖးဒီးကစၢ်အကလုၢ်ကထါ တၢ်မ့ၢ်တၢ်တီတတီၤ မ့ၢ်ဝံၤဒီး ပကလဲၤဆူတၢ်ဘါထုကဖၣ်ကွဲမုာ်ကစၢ်ယွၤ ဒီးပကစးထီၣ်ပတၢ်ဘူၣ်တၢ်ဘါန့ၣ်လီၤ. လံာ်ထါစံးထီၣ်ပတြၢၤအယုၢ် 103 အဆၢဖိ 1 ဒီး 2, ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢပအိၣ် စံးထီၣ်ပတြၢၤမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, နကလုၢ်ကထါသိၣ်လိပှၤ လၢပဘၣ်စံးထီၣ်ပတြၢၤနၤ, တမ့ၢ်ထဲပနိၣ်ဖံးဒီးပထးခိၣ်ဘၣ်, လၢသးဒီဖျၢၣ်ညါ ပဘၣ်စံးထီၣ်ပတြၢၤနၤ, ဒီးအတၢ်မၤဂ့ၤတဖၣ် မ်ပသုတသးပ့ၤနီၣ်တဂ့ၤအဂီၢ်န့ၣ် ပဘၣ်ပာ်သူၣ်ပာ်သး. မ့ၢ်ဂ့ၢ်ဒ်လဲၣ်ကစၢ်ဧၢ, မုၢ်နံၤမုၢ်သီ တၢ်အိၣ်မူတၢ်လဲၤခီဖျိခဲလၢာ်န့ၣ် မ့ၢ်ဒၣ်ကစၢ်အတၢ်အံးတၢ်ကွၢ်ပှၤဒီးကစၢ်အတၢ်ဆှၢပှၤလီၤ. တမ့ၢ်ဘၣ်ပကစၢ်ဒၣ်ပဝဲဘၣ်. အဃိဒီးကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ နမ့ၢ်ကစၢ်လၢအဆှၢပှၤ, ဒီးတကးဒံးဘၣ် နကဆှၢဒံးပှၤလၢပတၢ်အိၣ်မူဆူညါတုၤလၢတၢ်လၢတၢ်ပှဲၤတစုအဃိသတးဒီး တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, မ်နမံၤဘၣ်တၢ်စံးထီၣ်ပတြၢၤဒီးဘၣ်တၢ်မၤလၤကပီၤစိၤစိၤဃၣ်ဃၣ်တုၤလၢတၢ်လၢတၢ်ပှဲၤတစုတက့ၢ်. တနံၤညါအံၤလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤစ့ၢ်ကီး ကစၢ်ဧၢ, နကအိၣ်ပိာ်မၤစၢၤပှၤ, ဒီးဆှၢပဝဲကိးဒံးနီၢ်ဂၤဒဲး, ဒီးလီၤဆီဒၣ်တၢ်ပျဲနသးမုၢ်စီဆှံမၤတၢ်လၢပဝဲကိးဒံးနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. ပတၢ်အိၣ်လၢကစၢ်အမဲာ်ညါအံၤ, သုတမ့ၢ်ထဲတၢ်ဖျါလၢအခိ, သုတမ့ၢ်ထဲတၢ်လၢအဝး လၢနိၣ်ဖံးဒီးထးခိၣ်တဂ့ၤ, မ်ကမ့ၢ်လၢသူၣ်လၢသး ဒီးလၢသးဒီဖျၢၣ်ညါ, ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ, ကမ့ၢ်တၢ်လၢအဘၣ်ကစၢ်သးဒီးနီၢ်မၤစၢၤတက့ၢ်. ဆိၣ်ဂ့ၤက့ၤစ့ၢ်ကီး တၢ်ပီးအလီသ့ၣ်တဖၣ် ဃုာ်ဒီး line connection ဒီးကယဲၢ်မ့ၢ်တၢ်ပီးအလီတမံၤလၢ်လၢ် ကစၢ်ဧၢ, နကဆိၣ်ကါသုလၢ်လၢနလၤနကပီၤအဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ် ယွၤအပှၤဂီၢ်မုၢ်လၢသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါ, ဒီးတၢ်အိၣ်မူအတၢ်လိၣ်တၢ်တိာ်ပာ်သ့ၣ်တဖၣ်, ယွၤပကစၢ် ပကတဲာ်ကတီၤန့ၢ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢပှဲၤ လၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပတိၤတၢ်ဒီးပှၤခီဖျိနကလုၢ်ကထါတၢ်မ့ၢ်တၢ်တီ လၢဆၢကတီၢ်နၣ်ရံၣ်ခဲအံၤ, ဒီးဒုးသ့ၣ်နီၣ်ထီၣ်က့ၤပှၤခီဖျိနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, လၢတၢ်ခဲလၢာ်အပူၤပစံးဘျုးကစၢ်လီၤ. မ့တမ့ၢ်လၢကစၢ်ဒီးပမၤတၢ်မနုၤမးတသ့ဘၣ်. နၣ်ရံၣ်တၢ်ဆၢကတီၢ်လီၤတဲာ်ခဲလၢာ် ဟ့ၣ်လီၤအးလီၤဆူကစၢ်အစုပူၤ အိၣ်ဒီးပှၤဆှၢပှၤ ပၢဒီးပၢက့ၤပှၤဒ်တၢ်ဘၣ်ကစၢ်အသးအသိး ပတၢ်ဂ့ၤတအိၣ်နီတမံၤဘၣ် တၢ်လၢခရံာ်မံၤအဃိပဃ့ စံးဘျုးနၤ ကွဲမုာ်နၤအးလီၤတၢ်ခဲလၢာ်ဆူနစုပူၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. သးဝံၣ်စံးထီၣ်ပတြၢၤကစၢ်ယွၤ လၢထါသးဝံၣ်တယုၢ် တနံၤညါ ပထါသးဝံၣ်နီၣ်ဂံၢ်တုၤဝဲဒၣ်လၢ ထါအသီ 334, ထါအသီ 334, တၢ်ဟ့ၣ်လီၤပသးလၢယွၤ, တၢ်ဟ့ၣ်လီၤပသးလၢယွၤ, ပဝဲဒၣ် ဃုဆၢ, ပဝဲဒၣ်ဃုဆၢ, မ့ၢ်ထံၣ်ဒီး ပသးဝံၣ်သကိးကိးဆၢဒဲး ဒီးပကွဲမုာ်ဘၣ်စ့ၢ်ကီး သရၣ်မုၣ်သ့ၣ်တဖၣ် ကတီခိၣ်ရိၣ်မဲသကိးလၢတၢ်ဆှၢယွၤအပှၤဂီၢ်မုၢ် ခီဖျိလၢထါသးဝံၣ်န့ၣ်တက့ၢ်. ထါအသီ 334, တၢ်ဟ့ၣ်လီၤပသးလၢယွၤ. ယသးအံၤဒ်န့ၣ်စၢ်ဧၢ, ဘၣ်စီဆှံနဂီၢ်ခဲ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်ပ ပုၢ်ဒ့မုၣ်ဝါလၢအဆှၢပှၤလၢတၢ်န့ၣ်ဒီး သရၣ်မ့ၢ်ဂ့ၤ, ဒီးပတံၤမ့ၢ်ဂ့ၤ, လၢတီခိၣ်ရိၣ်မဲသကိးလၢထါသးဝံၣ်, ဃုာ်ဒီးယွၤအပှၤဂီၢ်မုၢ်ကိးဂၤဒဲး လၢတၢ်စံးထီၣ်ပတြၢၤကစၢ်ယွၤ, လၢတၢ်ဟ့ၣ်လီၤအးလီၤပသးဆူကစၢ်ယွၤအစုပူၤ, တၢ်ဘျုးဒိၣ်မးန့ၣ်လီၤ. ပကဖးဒိကနၣ်သုကစၢ်အကလုၢ်ကထါ တၢ်မ့ၢ်တၢ်တီထဲတတီၤ ဒ်တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ဖံလံးပံး အဆၢဒိၣ် 2 အဆၢဖိ 5 န့ၣ်လီၤ. လံာ်ဖံလံးပံး အဆၢဒိၣ် 2 အဆၢဖိ 5, သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ်, မ်အအိၣ်စ့ၢ်ကီးလၢသုပူၤတက့ၢ်. သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ်, မ်အအိၣ်စ့ၢ်ကီးလၢသုပူၤတက့ၢ်. တနံၤညါအံၤပှၤလၢ က့ၤခီဟ့ၣ်နီၤဒီး အိၣ်သကိးပှၤ ဒုးသ့ၣ်နီၣ်ထီၣ်ပှၤလၢကစၢ်အကလုၢ်ကထါန့ၣ်မ့ၢ်ဒၣ် ပပုၢ်သရၣ်ယူၣ်ဒံစ့န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤ ဆူပသရၣ်စုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးလီၤ. သးခုစံးဘျုးဘၣ်ကစၢ်ယွၤအဘျုးဖးဒိၣ်ထီၣ်မးလီၤ. လၢမုၢ်ဂီၤဒီးတနၣ်ရံၣ်အံၤ, ပဝဲလၢမ့ၢ်ဖိမုၣ်ဖိခွါစုတၢ်ဘၣ်တ့သ့ၣ်တဖၣ် ပဟဲက့ၤအိၣ်ဖျါထီၣ်ဘၣ်လၢဂီၤထံး ကစၢ်ယွၤဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢလၢပှဲၤပှဲၤလီၤ. တနီၤနီၤ ဒုးတၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤ တဒိးန့ၢ်ဘၣ်လၢၤဝဲဘၣ်. မ့မ့ၢ်ပဝဲသ့ၣ်တဖၣ်ဒ်ပဒိးန့ၢ်ဘၣ်ဒံးအဃိသတးဒီး ပသးခုဒိၣ်နီၢ်မး ဒ်န့ၣ်အသိးလီၤ. လၢမုၢ်ဂီၤဒီးတနၣ်ရံၣ်အံၤ သးခုစံးဘျုးဘၣ်စ့ၢ်ကီးဒ် ယဝဲၢ်သရၣ် လၢဟ့ၣ်ပဝဲပုၢ်သ့ၣ်တဖၣ် လၢတၢ်ဆၢကတီၢ်တၢ်ခွဲးတၢ်ယာ် တၢ်ဆိၣ်ဂ့ၤဆိၣ်ဝါတဘျီဘၣ်တဘျီ, ဒီးသးခုစံးဘျုးဘၣ်စ့ၢ်ကီး ဝဲၢ်သရၣ်ဒိၣ်နီၢ်မးလီၤ. ဆိကတီၢ်ဒုး မ်ယွၤလၢအမူဝဲတဂၤ လၢအဆိၣ်ဂ့ၤပှၤထီဘိတဘိယူၢ်ဃီ အံးထွဲကွၢ်ထွဲပှၤ ကဟုဘံၣ်ကယာ်ဘၢပှၤ ဆှၢပှၤဒိၣ်ကတၢၢ်ဟ့ၣ်ပှၤတၢ်မူသးတလၢမုၢ်တနံၤညါအံၤ, မ်မံၤကဘၣ်တၢ်စံးထီၣ်ပတြၢၤ ဒိးဘၣ်က့ၤတၢ်ပာ်လၤပာ်ကပီၤစိဃာ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. ဒ်န့ၣ်အသိးလီၤ. သးအိၣ်ဆၢဂ့ၤဆၢဝါဘၣ်ယွၤပှၤမ့ၢ်ပှၤစီဆှံ လၢမုၢ်ဂီၤဒီးတနၣ်ရံၣ်အံၤ လၢအိၣ်လၢသရိာ်စီဆှံပူၤဖဲအံၤ ကိးဒံကိးနီၢ်ဂၤဒဲးမ့ၢ်ဂ့ၤ, ဒ်န့ၣ်အသိး ယွၤပှၤမ့ၢ်ပှၤစီဆှံ လၢအိၣ်လၢကလံၤကျါ လၢဘူၣ်သကိးဘါသကိးယွၤတဂၤဒီးကိးဒံကိးနီၢ်ဂၤဒဲး, မ်ပှၤလၢဟဲလၢယွၤအမံၤန့ၣ် မ်ဘၣ်တၢ်ဆိၣ်ဂ့ၤထူထူတီတီ ကိးဒံကိးနီၢ်ဂၤဒဲးန့ၣ်တက့ၢ်. လၢမုၢ်ဂီၤဒီးတနၣ်ရံၣ်အံၤ ဒ်မုၢ်ကပဝဲၢ်သရၣ်ဖးဖျါထီၣ်တ့ၢ်ဝဲအသိးလီၤ. လံာ်ဖံလံးပံး အဆၢဒိၣ် 2 အဆၢဖိ 5 လီၤ. လံာ်ဖံလံးပံးအဆၢဒိၣ် 2 အဆၢဖိ 5, သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မ်အအိၣ်စ့ၢ်ကီးလၢသုပူၤတက့ၢ်. ပမ့ၢ်ကွၢ်က့ၤ လံာ်ဖံလံးပံးတဘ့ၣ်အံၤ ပသ့ၣ်ညါအီၤကိးဒံကိးနီၢ်ဂၤဒဲးလီၤ. မ့ၢ်ဝဲဒၣ်သရၣ်ဖးဒိၣ်စီၤပီလူးကွဲး ဒီးလၢပှၤကွဲးလံာ် ပမ့ၢ်ကွၢ်က့ၤလၢမုၢ်မဆါတနံၤအံၤန့ၣ် ပှၤကွဲးလံာ် စာရေးဆရာသ့ၣ်တဖၣ် အဝဲသ့ၣ်တဖၣ်န့ၣ် ကွဲးလံာ်န့ၣ် အါဒၣ်တက့ၢ်န့ၣ် အိၣ်လၢဟံၣ်ပူၤ ဒီးစိၤဆၢကတီၢ်ခဲအံၤဒီး တသ့ၣ်ညါဘၣ်လီၤ. လၢအဲၣ်ယၤခိပူၤ ကကနနၢ်ဟူ ဒီးတနီၤနီၤဒီး လၢတၢ်လဲၤတၢ်က့ၤ လၢန့ဆၢၣ်ကွၢ်ဝဲဒၣ် တၢ်ဃံတၢ်လၤ တၢ်အိၣ်သး တၢ်မၤသးတတီၤဘၣ်တတီၤဒီး အဝဲသ့ၣ်တဖၣ်ကွဲးဝဲလံာ် ကွဲးဘၣ်ဝဲ အ့ၣ်အ့ၣ်စ့စ့ဖိလီၤ. ဘၣ်ဆၣ်မ့မ့ၢ်လၢပသရၣ်ဖးဒိၣ်စီၤပီလူး ကွဲးန့ၢ်ဝဲဒၣ်ပှၤဖံလံးပံးဖိလံာ်တဘ့ၣ်အံၤ နဝဲတအိၣ်လၢဟံၣ်ဘၣ်, တမ့ၢ်စ့ၢ်ကီး လၢတၢ်လဲၤတၢ်က့ၤပူၤဘၣ်, ဝဲလၢဃိာ်ပူၤ ပသ့ၣ်ညါဘၣ်လီၤ. အဝဲ အတၢ်ပာ်ဖျါထီၣ် တၢ်အဲၣ် တၢ်သးအိၣ်ဘၣ်ပှၤဖံလံးပံးဖိသ့ၣ်တဖၣ်, ပမ့ၢ်ကွၢ်လၢ လံာ်ဖံလံးပံးတဘ့ၣ်အံၤ အနီၣ်ဝံာ်ခံန့ၣ် ကထံၣ်ဘၣ်ဝဲဒၣ်ဖဲ ဖံလံးပံးအဆၢဒိၣ် 2 အဆၢဖိ 14, 15 ဖဲန့ၣ်, တၢ်ကဒူးကဒ့ၣ်တၢ် တၢ်ကဒူးကဒ့ၣ်တၢ်ဒီးတၢ်ဂ့ၢ်လိာ်ဘှီလိာ်တအိၣ်ဘၣ်ဒီး, မၤသုတၢ်ခဲလၢာ် ဒ်သိးသုကကဲထီၣ်ပှၤလၢတၢ်ပာ်တၢ်ကမၣ်လၢအလိၤအလီၢ်တအိၣ်ဘၣ်, ဒီးပှၤတမၤအၢဘၣ်တၢ်ဘၣ်, ယွၤအဖိလၢအတၢ်ကမၣ်တအိၣ်ဘၣ်, လၢပှၤသူၣ်က့ၣ်သးက့ၣ် သူၣ်ကီသးကီတစိၤအကျါန့ၣ်တက့ၢ်. စီၤပီလူးကွဲးဒုးသ့ၣ်နီၣ်ထီၣ်ဝဲဒၣ်, ကွဲးဟ့ၣ်ဂံၢ်ဘါ ကွဲးဒုးပလီၢ်ဝဲဒၣ် ပှၤဖံလံးပံးဖိသ့ၣ်တဖၣ်, ပှၤသူၣ်က့ၣ်သးက့ၣ် သူၣ်ကီသးကီတစိၤအကျါ ပမ့ၢ်ကွၢ်က့ၤ ပတၢ်အိၣ်မူခဲအံၤစ့ၢ်ကီး, ပတၢ်အိၣ်သးခဲအံၤစ့ၢ်ကီး, တၢ်အိၣ်အါမံၤအါမံၤလီၤ. အဃိသတးဒီး စီၤပီလူး ပသရၣ်ဖးဒိၣ်စီၤပီလူး ကွဲးဒုးသ့ၣ်နီၣ်ထီၣ် ဆိလၢညါပှၤဖံလံးပံးဖိသ့ၣ်တဖၣ်, ဒ်န့ၣ်အသိး ပဝဲလၢမ့ၢ်အပျဲၢ်အဘီၣ် လၢစိၤဆၢကတီၢ်ခဲအံၤစ့ၢ်ကီး မ့ၢ်စ့ၢ်ကီး ကွဲးဒုးသ့ၣ်နီၣ်ထီၣ်ပှၤစ့ၢ်ကီးလီၤ. ပကဘၣ်မ့ၢ်ယွၤအဖိသ့ၣ်တဖၣ်လၢ တၢ်ပာ်တၢ်ကမၣ်အလီၢ်သုဒိၣ်လၢအပူၤနီတဂၤတဂ့ၤ. အဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ် ဒ်မုၢ်ကလံာ်စီဆှံလၢပဖးဖျါထီၣ်တ့ၢ်အသိးလီၤ. သးတမံၤလၢအိၣ်လၢယ့ၣ်ၡူးခရံာ်အပူၤန့ၣ် မ်အိၣ်စ့ၢ်ကီးလၢသုပူၤတက့ၢ်. တၢ်ဂ့ၢ်လၢယပာ်လီၤ လၢပကဒုးသ့ၣ်နီၣ်ထီၣ်လိာ်သကိးပသး လီၤဆီဒၣ်တၢ် ပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လီၤ. တၢ်ဂ့ၢ်လၢယပာ်လီၤယဲဒီး မ်အအိၣ်စ့ၢ်ကီးလၢသုပူၤ. တၢ်မနုၤဘၣ်အိၣ်စ့ၢ်ကီးလၢပူၤလဲၣ်န့ၣ်ဒီး ယ့ၣ်ၡူးခရံာ်အသး, ယ့ၣ်ၡူးခရံာ်သကဲးပဝးလၢဟဲအိၣ်မူ လၢဟီၣ်ခိၣ်ချၢ အတၢ်ဟူးတၢ်ဂဲၤ အတၢ်ဖံးတၢ်မၤ တၢ်လဲၤထီၣ်က့ၤလီၤ ကဘၣ်အိၣ်လၢပပူၤလီၤ. မ့မ့ၢ်ဒ်န့ၣ်မးဒီး ဒ်မုၢ်ကလံာ်ဖံလံးပံးအနီၣ်ဘၣ်ခံစံးဝဲအသိးလီၤ. တၢ်ကမၣ်, တၢ်ပာ်တၢ်ကမၣ်လၢပလိၤအလီၢ်တအိၣ်ဘၣ်. အဃိသတးဒီး လၢမုၢ်ဂီၤဒီးတနၣ်ရံၣ်တၢ်နၢ်ဖးဖိ တဘီခံဘီဒ်လာ်အံၤအသိးလီၤ. တၢ်ဂ့ၢ်တၢတဘီ လၢ ဒ်တၢ်ဂ့ၢ်လၢအစံးဘၣ်ပှၤအသိးလီၤ. မ်အိၣ်စ့ၢ်ကီးလၢပပူၤန့ၣ် တၢ်ဂ့ၢ်တၢတဘီလၢကဘၣ်အိၣ်လၢပပူၤန့ၣ် မ့ၢ်ဝဲဒၣ် ဒ်ခရံာ်အတၢ်အဲၣ်လီၤ. တၢ်အဲၣ် ကစၢ်ယွၤအဲၣ်ပဝဲပှၤဟီၣ်ခိၣ်ဖိသ့ၣ်တဖၣ် ဖိခွါထဲတဂၤ ဟ့ၣ်လီၤပှၤ ဒီးဟဲလီၤတုၤလၢဟီၣ်ခိၣ်ချၢန့ၣ် မ့ၣ်ၡံအၤစီၤပၤလီၤ. ပှၤသ့ၣ်ညါကိးဒံကိးနီၢ်ဂၤဒဲးလီၤ. တၢ်လီၤလးကစၢ် ဘၣ်ဆၣ်က့န့ၣ် တၢ်ဟဲအိၣ်ဖျဲၣ်ထီၣ်န့ၣ် လၢတၢ်ဆီၣ်လီၤသူၣ်ဆီၣ်လီၤသးလီၤ. လၢနွါတဲကိာ်ပူၤလီၤ. အဃိသတးဒီးပဝဲလၢမ့ၢ်ဖိလံၤပျဲၢ်ဘီၣ် စုတၢ်ဘၣ်တ့သ့ၣ်တဖၣ်စ့ၢ်ကီး ကြၢးလၢပကဘၣ်ဟ့ၣ်ဆၢက့ၤပတၢ်အဲၣ်ဆူယွၤအအိၣ်, ဆူကစၢ်သးဘိယ့ၣ်ၡူးခရံာ်အအိၣ်လီၤ. ပမ့ၢ်ကွၢ်က့ၤ မုၢ်မဆါတနံၤအံၤ လီၤဆီဒၣ်တၢ်ပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ်လီၤ. နၤယၤ ပတၢ်အဲၣ်ယွၤပျံၤယွၤ အဂံၢ်အိၣ်ဆံးအါလံလဲၣ်. ပတၢ်အဲၣ်ယွၤ ပျံၤယွၤအဂံၢ်အိၣ်ဆံးအါလံလဲၣ်. ကြၢးလၢတဘျီဘၣ်တဘျီ ပ ဒုးသ့ၣ်နီၣ်သံကွၢ်လီၤက့ၤပသး, ပတၢ်အဲၣ်အဂံၢ်အိၣ်လံဆံးအါလံလဲၣ်. လၢယွၤအဂီၢ်န့ၣ် အိၣ်ဝဲဒၣ် 40 ဧါ, 50 ဧါ, 60 ဧါ, 70 ဧါ, တနီၤနီၤဒီး ကပှဲၤဃၣ်ဃၣ်လံ, တနီၤဒီးကျဲးစၢးတ့ၢ်လံ, အဂံၢ်မ့ၢ်တပှဲၤမျးကယၤပပှဲၤဒံးဘၣ်သးက့န့ၣ် ကျဲးစၢးရ့ဒိၣ်နီၢ်မးလီၤ. တၢ်ရ့ဒိၣ်လၢပတၢ်ကျဲးစၢးလီၤ. တၢ်ဟ့ၣ်ဆၢက့ၤယွၤလၢပတၢ်အဲၣ် ဒ်လံာ်သးဝံၣ်တယုၢ်စံးဝဲအသိးလီၤ. တၢတဘျီခါဒ်ဒီးသ့ၣ်ညါဝဲလီၤ. ယၤခဲလၢာ် နၤနီတစဲးလီၤ. အဝဲအတၢ်အဲၣ်လၢယွၤအဂီၢ် မျးကယၤအိၣ်ဝဲထဲန့ၣ်, ဒီးသီကဒီးတပတီၢ်ပလၢၢ်ဘၣ်ဝဲ, ဒီးမၤလိဝဲကျဲးအုၣ်ကျဲးစၢးဝဲ, ဒီးခံဘျီတဘျီန့ၣ် သ့ၣ်ညါဘၣ်စ့ၢ်ကီး အါလၢယၤ စှၤလၢနၤ, ဒ်န့ၣ်အသိး စှၤလၢယၤ အါလၢနၤ, လၢလီၢ်ခံကတၢၢ်န့ၣ် ပလၢၢ်ဘၣ်ဝဲ, ကစၢ်ယွၤတၢ်အဲၣ်လီၤတံၢ်လီၤဆဲးလီၤ. သတးဒီး အဝဲစံးက့ၤဝဲလီၤ. နၤခဲလၢာ် ယၤနီတစဲးလီၤ. ကဘၣ်မ့ၢ်ဝဲတၢ်အိၣ်ဖှိၣ်ဒ်န့ၣ်မးဒီး မုၢ်တနံၤန့ၣ် ကုၢ်လၢအဂ့ၤဒီးကလုၢ်တီန့ၣ် ပကဒိးန့ၢ်ဘၣ်အီၤသပှၢ်တၢၢ်လီၤ. တၢ်အိၣ်သးတၢ်မ့ၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်, တၢ်အိၣ်သးတၢ်မ့ၢ်မၤအသးဒ်လဲၣ်ဒ်လဲၣ်ဘၣ်ဆၣ်န့ၣ်, ပတၢ်အဲၣ်ယွၤပျံၤယွၤန့ၣ် သုတလီၤဆံးလီၤစှၤတဂ့ၤ. ပတၢ်အဲၣ်ယွၤကဒိၣ်ထီၣ်ယိာ်ထီၣ်ဆူၣ်ထီၣ်လၢပၢ်ယွၤအပူၤ, တဘျီတခီၣ်န့ၣ် တၢ်မၤကွၢ်ဟဲတုၤပှၤဝဲန့ၣ် ပကဒံကဒါလီၤ. လၢယဲယၤမတၤတၤ လီၤဆီဒၣ်တၢ်ယနီၢ်ကစၢ်ဒၣ်ယဲလီၤ. ယဲယကဒံကဒါဆူၣ် အဃိသတးဒီး ကြၢးလၢပကဘၣ်ပာ်သူၣ်ပာ်သးလီၤ. သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မၤအိၣ်စ့ၢ်ကီးလၢပပူၤန့ၣ် တၢ်ဂ့ၢ်တၢတဘီလၢအမ့ၢ်ဝဲဒၣ် တၢ်အဲၣ်လီၤ. ခံဘီတဘီ တၢ်ဟ့ၣ်လီၤအးလီၤပသးဆူယွၤလီၤ. ဒ်ကစၢ်ခရံာ်ဟ့ၣ်လီၤအသးဆူပၢ်စုပူၤလၢာ်သ့လီၤ. သ့ၣ်ညါဝဲ ကဘၣ်ထီၣ်ဆူထူၣ်စုညါအဖီခိၣ်န့ၣ် သ့ၣ်ညါဝဲလီၤတံၢ်လီၤဆဲးလီၤ. လီခီအံၤခးဒိၣ်မးလီၤ. လဲၤပူၤယၤမ့ၢ်သ့, မ်အလဲၤပူၤယၤ, ဘၣ်ဆၣ်တမ့ၢ်ဖဲယသးဘၣ်ဖဲဒၣ်တၢ်ဘၣ်ပၢ်အသးလီၤ. အဝဲဟ့ၣ်လီၤအသး အးလီၤအသးလၢအပၢ်စုပူၤလၢာ်လၢာ်သ့လီၤ. လၢလၢပှဲၤပှဲၤလီၤ. မ့မ့ၢ်လၢယၤဒီး ယမ့ၢ်သ့ၣ်ညါလီၤတံၢ်လံဒ်ကစၢ်ခရံာ်အသိးဒီး ယကဂဲၤထၢၣ်ဃ့ၢ် ယကအိၣ်ခူသူၣ်လီၤ. မ့ၢ်ကဒ်လဲၣ် ပှၤကပျၢ်ထီပှၤ တညီဘၣ်ဒီး လီၤပျံၤဒိၣ်မးလီၤ. မ့ၢ်ကွၢ်လၢပှၤဟီၣ်ခိၣ်ဖိအမဲာ်န့ၣ် ဘၣ်ဆၣ်က့န့ၣ် ကစၢ်ခရံာ်လၢအအဲၣ်ပှၤ ဟဲတူၢ်တၢ်လၢပဂီၢ် ပှ့ၤက့ၤပှၤလၢ သွံၣ်စီဆှံ ဒ်သိးဒီးပတၢ်ဒဲးဘးကပျၢ်ကွံာ်အဂီၢ်န့ၣ် အဝဲဟ့ၣ်လီၤအးလီၤသးလၢအပၢ်စုပူၤလၢာ်လၢာ်သ့လီၤ. အဃိသတးဒီးတၢ်ဟ့ၣ်လီၤအးလီၤသးလၢ ယွၤစုပူၤလၢာ်လၢာ်သ့န့ၣ် မ့ၢ်တၢ်လၢအရ့ဒိၣ်ဒိၣ်နီၢ်မးလီၤ. ပမ့ၢ်ကွၢ်က့ၤ ပှၤဒီထံၣ်ဒီသကိးသၢဂၤ, စီၤၡၤဒြး, စီၤမ့ၡး, စီၤအဘ့းဒၤနကိးစ့ၢ်ကီး, မ့တမ့ၢ်အဝဲသ့ၣ်တဖၣ် မ့ၢ်တဟ့ၣ်လီၤအးလီၤအသး လၢကစၢ်ယွၤအစုပူၤလၢာ်လၢာ်သ့န့ၣ် နုာ်လီၤလၢမ့ၣ်အူကျါတဘူၣ်ဘၣ်. နုာ်လီၤလၢမ့ၣ်အူကျါတဘူၣ်, ယဲစ့ၢ်ကီးယနုာ်လီၤတဘူၣ်ဘၣ်. ပကဂဲၤထၢၣ်ဃ့ၢ်ဧါ, ပကဂဲၤပျုၤဧါဒ်လဲၣ်. ဘၣ်ဆၣ်က့အဝဲသ့ၣ်တဖၣ်န့ၣ် အတၢ်အဲၣ်ယွၤပျံၤယွၤ, အတၢ်ဟ့ၣ်လီၤအးလီၤအသးလၢကစၢ်ယွၤစုပူၤန့ၣ် အဂံၢ်ပှဲၤဝဲဒိၣ်နီၢ်မးလီၤ. အဂံၢ်ပှဲၤဝဲဒိၣ်နီၢ်မးလီၤ. အဃိသတးဒီး မၤနၢၤတၢ်လီၤ. ဒ်န့ၣ်အသိးလီၤ. ပမ့ၢ်ကွၢ်က့ၤလၢ စီၤယိၤနါအတၢ်အိၣ်မူ, ဝံယိၤနါ ကစၢ်ယွၤကိးထီၣ်အီၤ ကဘၣ်လဲၤဆူဝ့ၢ်နံၤနဝ့, ဘၣ်ဆၣ် အဝဲတဟ့ၣ်လီၤ အိၣ်လၢကစၢ်ယွၤစုပူၤဒၣ်လဲာ်န့ၣ် အဝဲန့ၣ် တအိၣ်မူဒ်ကစၢ်ယွၤတၢ်တဲအီၤအသိးဘၣ် တၢ်န့ၢ်အီၤအသိးဘၣ် အဝဲန့ၣ် လဲၤဒၣ်လၢတၢ်မၤဒၣ်လၢတၢ်လီၤ. အဃိသတးဒီး တုၤလၢတၢ်ကီတၢ်ခဲအပူၤလီၤ. ဘၣ်ဆၣ်က့န့ၣ် လၢညၣ်ဖးဒိၣ်ဖဲပူၤဒၣ်လဲာ် အိၣ်က့ၤဒီးတၢ်ပှဲၤလီၤက့ၤသး တၢ်ဘါထုကဖၣ် တၢ်ဟ့ၣ်လီၤအးလီၤက့ၤသးလၢ ယွၤအစုပူၤလၢာ်လၢာ်သ့အဃိသတးဒီး လၢညၣ်အူဖၢပူၤဒၣ်လဲာ်န့ၣ် ဒိးန့ၢ်ဘၣ်က့ၤ တၢ်အိၣ်မူ တသံဘၣ်. နအိၣ်လၢညၣ်အူဖၢပူၤန့ၣ် ညၣ်အီၣ်နၤ ညၣ်ယူၤလီၤနၤန့ၣ် တမ့ၢ်တၢ်လၢညီဘှါဘၣ်နီၤ. ဒ်န့ၣ်အသိးလီၤ. တဘျီဘၣ်တဘျီပနၢ်ဟူ ပဝဲသရၣ်ဒိၣ် အတၢ်အုၣ်အသး လၢထံဖးလာ်ဒၣ်လဲာ် တခီနၣ်ရံၣ် ပမ့ၢ်ဆိကမိၣ် တညီတဘှါဘၣ်. တဘျီတခီၣ်ယီၤကီၢ်ပအုၣ်လိသး ယအဲၣ်ဒိးပှီၢ်ထံ ယအဲၣ်ဒိးကူထံ ယအဲၣ်ဒိးယူၤထံဘၣ်အဃိသတးဒီး ယကီၢ်ပအုၣ်လိသးန့ၣ် အဆူၣ်တၢ်န့ၣ်တမံၤနံၤလီၤ. ခဲအံၤပဝဲသရၣ်ဒိၣ် တခီနၣ်ရံၣ် မ့ၢ်ဂ့ၢ်ဒ်လဲၣ် အဝဲဟ့ၣ်လီၤအးလီၤက့ၤအသးဆူယွၤအစုပူၤ အိၣ်ဒီးတၢ်ဘါထုကဖၣ်အဃိသတးဒီး မၤနၢၤတၢ်လီၤ. ပမ့ၢ်ကွၢ်က့ၤကဒီး ပှၤနံၤနဝ့ဖိသ့ၣ်တဖၣ် အနံၤလွံၢ်သံလီၤ. အနံၤလွံၢ်သံလီၤ. ကဘၣ်တၢ်စံၣ်ညီၣ်လီၤ. နတဒိကနၣ်တၢ်ဒုး ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်လၢတၢ်ဟ့ၣ်လီၤအးလီၤက့ၤသးဆူယွၤအစုပူၤလၢာ်လၢာ်သ့အဃိသတးဒီး ပူၤဖျဲးဒီးတၢ်စံၣ်ညီၣ်လီၤ. အဃိသတးဒီး ပဝဲလၢမ့ၢ် ဖိလံၤပျဲၢ်ဘီၣ်သ့ၣ်တဖၣ် အနံၤလွံၢ်သံ တၢ်တတဲပှၤလၢၤဘၣ်, ခဲမုၢ်ဆ့ၣ်ခဲမုၢ်ဟါ ဘူးထီၣ်လံ, ဘူးထီၣ်လံအဃိသတးဒီး ပကဟ့ၣ်လီၤအးလီၤပသး လၢယွၤအစုပူၤလၢာ်လၢာ်သ့လီၤ. တဘျီ လၢ မုၢ်ဂၤနီၤ ပသ့ၣ်ညါဘၣ်လီၤ ဟီၣ်ခိၣ်ဟူး ဒီးပသ့ၣ်ညါကိးဒံကိးနီၢ်ဂၤဒဲးလီၤ, လီၤပျံၤလီၤဖုးဒိၣ်နီၢ်မးလီၤ. ဒီးပထံၣ်ဘၣ် ပလဲၤခီဖျိဘၣ် ပနၢ်ဟူဘၣ်စ့ၢ်ကီးလီၤ. တၢ်သံတၢ်ပှၢ်သ့ၣ်တဖၣ်အိၣ်ဝဲအါမးလီၤ. တဘျီန့ၣ် ပလဲၤဘါယွၤလၢမ့ၢ်ကၠံညိၣ် အိၣ်လၢဖးဒိၣ်တဖျၢၣ်အပူၤ ဒီးလၢတၢ်တဆိကမိၣ်အပူၤန့ၣ် ပဘါယွၤ ဒီးဟံၣ်တဖျၢၣ်န့ၣ် သီၣ်ထီၣ်ဝဲကရူၢ် မ်ယၤဒီးယပုၢ်ဒ့ခွါကိၣ်မ့ၢ်, ပုၢ်ဒ့ခွါကိၣ်မ့ၢ်န့ၣ် အမဲာ်ညါအိၣ်ဝဲဒၣ် ယၤမဟါတဖျၢၣ်, ဒီးပှၤလၢပလီၢ်ခံန့ၣ်အိၣ်တဘျုးဂၤညါ, မ့မ့ၢ်ပှၤအိၣ်လၢတကၤပီၣ်လၢတၢ်လီၢ်ခံသ့ၣ်တဖၣ်န့ၣ် တၢ်ခံသၢလၢစံၣ်တီၣ်ကရူၢ်ဘျီဃီန့ၣ် ပထဲဃ့ၢ်, ပဝဲပကၢထီၣ်ခံပသးဃ့ၢ်ဟီ လီၤနံၤဒိၣ်နီၢ်မးလီၤ. ပအိၣ်လၢယွၤအပူၤ ပဘူၣ်ထီၣ်ဘါထီၣ်ပာ်ယွၤ ပကဒံပကဒါ, အဃိသတးဒီး တၢ်ဟဲဘၣ်ပှၤတဲာ်ဒီး ပဲာ်ဒီဖျီၣ်လီၤ. အဃိသတးဒီး ရ့ဒိၣ်ဒိၣ်နီၢ်မးလီၤ. တၢ်ဟ့ၣ်လီၤသးလၢယွၤအစုပူၤ မ့ၢ်တၢ်လၢအရ့ဒိၣ်ဒိၣ်နီၢ်မးလီၤ. ပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ် ပမုၢ်ဆါတနံၤအံၤ တၢ်အဲၣ်ယွၤပျံၤယွၤ, တၢ်ရ့ဒီးယွၤန့ၣ် မ့ၢ်တၢ်လၢအရ့ဒိၣ်ဒိၣ်နီၢ်မးလီၤ. ပမ့ၢ်ကွၢ်လၢလံာ်တၢ်ကတိၤဒိ အဆၢဒိၣ် 22 အဆၢဖိ 4 န့ၣ်, တၢ်သူၣ်စူၤသးစူၤဒီးတၢ်ပျံၤယွၤန့ၣ် အကတၢၢ်မ့ၢ်တၢ်ထူးတၢ်တီၤ တၢ်လၤကပီၤဒီးတၢ်မူလီၤ. သတးဒီးပဝဲလၢမ့ၢ်သူၣ်ဘီၣ်သးစၢ်သ့ၣ်တဖၣ် ပကကျဲးစၢးသကိး, ပကအဲၣ်ယွၤပျံၤယွၤ, ပကဟ့ၣ်လီၤအးလီၤပသးဆူယွၤအစုပူၤလၢာ်လၢာ်ဆ့ဆ့, အန့ၣ်ဘၣ်ဒီးတၢ်မူထူယိာ်ပကဒိးန့ၢ်ဘၣ်လီၤ. ဒီးခံကတၢၢ်လီၤ. သရၣ်ဖးဒိၣ်တဂၤကွဲးဝဲဒၣ်, သးယဲစယၤတဂၤကွဲးဝဲဒၣ်, ပှၤကူပှၤကညီလၢအအိၣ်ဒီးအကျိၣ်အစ့အအါဂီၢ်သ့ၣ်တဖၣ်, အဝဲသ့ၣ်တဖၣ်လဲၤပာ်ဝဲဒၣ်စ့လၢဘၣ် လၢတၢ်ပာ်ဖှိၣ်စ့အလီၢ်, ဒီးအဝဲသ့ၣ်တဖၣ်တလါဘၣ်တလါ, တနံၣ်ဘၣ်တနံၣ် အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ်စ့အအံၤလီၤ. အဃိသတးဒီး တဲဝဲဒၣ် ဆဲးကွဲးကဒီးဝဲဒၣ် မ့မ့ၢ်လၢပဝဲ ခရံာ်ဖိလံၤပျဲၢ်ဘီၣ်သ့ၣ်တဖၣ် ပတၢ်အိၣ်မူန့ၣ် ကဘၣ်မ့ၢ်ပှၤသ့ၣ်တဖၣ်လၢ ဒိးအးလီၤပသးဆူယွၤအစုပူၤလၢာ်လၢာ်ဆ့လီၤ. အန့ၣ်မးဒီးမုၢ်တနံၤန့ၣ် ဒ်လၢနီၢ်ခိ စ့အံၤပဒိးန့ၢ်ဘၣ်အသိးန့ၣ်, မုၢ်တနံၤ ပဝဲလၢမ့ၢ်ဖိလံၤပျဲၢ်ဘီၣ်သ့ၣ်တဖၣ် ပမ့ၢ်ဒိးပၢဒိးအးလီၤပသးဆူယွၤအစုပူၤလၢာ်လၢာ်ဆ့န့ၣ်, မုၢ်တနံၤန့ၣ် ပကဒိးန့ၢ်ဘၣ်ဝဲဒၣ် တၢ်သူၣ်ခုတၢ်သူၣ်မံသးမုာ် တၢ်အုၣ်ကီၤအဂ့ၤကတၢၢ်န့ၣ်ဒီး သရၣ်ဖးဒိၣ်တဂၤကွဲးဝဲဒီးပဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါလီၤ. ဒီးလၢမုၢ်ဂီၤဒီးတနၣ်ရံၣ်အံၤ ဒ်ပလံာ်စီဆှံစံးဘၣ်ပှၤအသိးလီၤ. သးတမံၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် မ်အအိၣ်စ့ၢ်ကီးလၢပပူၤ, တၢ်ဂ့ၢ်လၢအမ့ၢ်ဝဲဒၣ် မ်အအိၣ်စ့ၢ်ကီးလၢပပူၤ, အိၣ်စ့ၢ်ကီးလၢနပူၤ, အိၣ်စ့ၢ်ကီးလၢယပူၤ, တၢ်ဂ့ၢ်တၢတဘီ, ဒ်ခရံာ်အတၢ်အဲၣ် ကအိၣ်စ့ၢ်ကီးလၢပပူၤ, ဒ်ခရံာ်တၢ်ဟ့ၣ်လီၤအးလီၤအသးလၢပၢ်စုပူၤလၢာ်လၢာ်ဆ့န့ၣ် ပဝဲလၢအမ့ၢ်ဖိလံၤပျဲၢ်ဘီၣ်သ့ၣ်တဖၣ် ပကဟ့ၣ်လီၤအးလီၤစ့ၢ်ကီးပသးလၢာ်လၢာ်ဆ့ဆူပၢ်ယွၤအစုပူၤန့ၣ် မ့ၢ်ဝဲဒၣ်လၢမုၢ်ဂီၤဒီးတနၣ်ရံၣ်အံၤ တၢ်ဒုးသ့ၣ်နီၣ်ထီၣ်လိာ်သကိးသး, တၢ်ဟ့ၣ်ဂံၢ်ဘါလိာ်သးတဆံးတက့ၢ်လီၤ. မ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤပ သရၣ်ရွှ့ၣ် သရၣ်ယူဒံစ့ လၢ ဟ့ၣ်ခီဟ့ၣ်နီၤဒုးသ့ၣ်နီၣ်ထီၣ်ပှၤလၢကစၢ်ကလုၢ်ကထါအဃိန့ၣ်လီၤ. ခဲအံၤ ပနၢ်ဟူဘၣ်တၢ်သးဝံၣ် လၢသးစၢ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးတနံၤညါအံၤ ပစံးဘျုးကစၢ်ယွၤ လၢကစၢ်အိၣ်ဒီးပှၤ ဆိၣ်ဂ့ၤဆှၢပှၤ, ဒီးစံးဘျုးဘၣ် ပသူၣ်ဘီၣ်သးစၢ်သ့ၣ်တဖၣ် လၢတၢ်တီခိၣ်ရိၣ်မဲမၤသကိးတၢ်, ဃုာ်ဒီးပပုၢ်သရၣ်လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးပစံးဘျုးဆိပာ်စ့ၢ်ကီး ပပုၢ်ဒ့မုၣ်သရၣ်မုၣ် သရၣ်မုၣ်ဖီဘိလၢခဲကကဘါထုကဖၣ် လၢတၢ်ဆၢဂ့ၤဆၢဝါလိာ်သကိးပသးအဂီၢ်မ့ၢ်ဂ့ၤ, ဃုာ်ဒီးတနံၤညါအံၤပှၤလၢအမၤသကိးတၢ် တဂၤလၢလီၢ်ဒၣ်ဝဲကိးဂၤဒဲး, ဒီးပစံးဘျုးဘၣ် စံးဘျုးဆိပာ်စ့ၢ်ကီး ပသရၣ်ဒိၣ် လၢကဆိၣ်ဂ့ၤပျၢ်က့ၤတၢ်ခဲကစ့ၢ်ကီးန့ၣ်လီၤ. ဒီးအခဲအံၤဒုး ပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးတၢ် ပှၤလၢကဘါထုကဖၣ်တၢ် မ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ်ဖီဘိ, တနံၤညါအံၤ ပကသ့ၣ်နီၣ်ထီၣ်က့ၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်, ဒီးပှၤလၢအချုးန့ၢ်တၢ်တ့တၢ်ဖျီ အနံၣ်သးခုသ့ၣ်တဖၣ်အကျါန့ၣ်ဒီး ပအိၣ်ဒီး ပှၤလၢပသ့ၣ်ညါထွဲတနီၤ လၢပအဲၣ်ဒိးပာ်ဖျါထီၣ်အမံၤ ပုၢ်ဒ့မုၣ် တၢ်အဲၣ်သီ, တနံၤညါအံၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ မ့ၢ်ဒၣ်ပပှၤမၤသကိးတၢ်တဂၤလီၤ. မ့ၢ်စ့ၢ်ကီးပပှၤသးစၢ်တဂၤလီၤ. တနံၤညါအံၤချုးန့ၢ်နံၣ်အိၣ်ဖျဲၣ်ဆၢက့ၤ သ့ၣ်နီၣ်ဆၢဂ့ၤဆၢဝါဘါထုကဖၣ်လၢအဂီၢ်, ဒီးပဖိမုၣ်ဖိ လၢအမ့ၢ်ဝဲဒၣ် ဆၣ်လၢဝါၡံ အဒ့မုၣ် မံလကၤ, ဖိမုၣ်ဖိ ဖိမုၣ်ဖိနီၢ်မံလကၤၡံ, တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤတၢတဝီ, လၢနံၣ်အိၣ်ဖျဲၣ်ဆၢက့ၤ သ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးပအိၣ်စ့ၢ်ကီးဒီးပညါသရၣ်မုၣ် ယူစၢ်ဖီ လၢအမ့ၢ်ဝဲဒၣ် ပတံၤသရၣ်သးနံၤအမါသးဘိစ့ၢ်ကီး တနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 52 ဝီတဝီ, ဒီးသ့ၣ်နီၣ်ဘါထုကဖၣ်စ့ၢ်ကီးလၢ ပညါသရၣ်မုၣ်အဂီၢ်စ့ၢ်ကီး, ဒီးဒီပုၢ်ဝဲၢ်ဂုၤဂၤသ့ၣ်တဖၣ်ကိးအါဂၤဒံး သ့ၣ်နီၣ်ဆၢဂ့ၤဆၢဝါလိာ်သကိးပသး, မ့မ့ၢ်လၢပှၤဆူးပှၤဆါသ့ၣ်တဖၣ်အကျါဒုး လီၤဆီဆီပကသ့ၣ်နီၣ်ဘၣ်စ့ၢ်ကီး ဖိမုၣ်ဖိလၢအမ့ၢ်ဝဲဒၣ် Stanley အမ့ၢ်ဝဲဒၣ်ဖံဖံပှဲၤဖီအလံၤမုၣ်ဖိလီၤ. သ့ၣ်ညါဘၣ်လၢတၢ်ဆူးတၢ်ဆါ လၢအကိးဒုးအိၣ်အါမးလီၤ. တၢ်ဆူးတၢ်ဆါသ့ၣ်တဖၣ်အါမးအဃိဒီး သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးတၢ်ဂံၢ်တၢ်ဘါခူသူၣ်သ့ၣ်တဖၣ် လၢပှၤကညီဟ့ၣ်တသ့ ကစၢ်ယွၤကကတဲာ်ကတီၤန့ၢ်အီၤ ကစၢ်ကဟ့ၣ်လံအီၤတၢ်ဂံၢ်တၢ်ဘါသ့ၣ်တဖၣ် လၢတၢ်အိၣ်မူတၢ်လဲၤခီဖျိအပူၤ ပကသ့ၣ်နီၣ်ဘၣ်စ့ၢ်ကီးန့ၣ်တက့ၢ်. ဒီးအဂုၤအဂၤသ့ၣ်တဖၣ်ဒုး ပုၢ်ဒ့မုၣ်လၢကဘါထုကဖၣ်သ့ၣ်ညါ ဒီးအဒိၣ်ကတၢၢ် ဒ်ကစၢ်သးမုၢ်စီဆှံကတိၤတၢ်ဒီးအီၤ ဘါထုကဖၣ်သကိးန့ၣ်လီၤ. အဆိကတၢၢ်ပဝဲကိးဒံးနီၢ်ဂၤဒဲး ပကရူးသကိးပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲ နီၣ်ဂံၢ်တၢတဆၢမ့ၢ်ဝံၤဒီး ပပုၢ်ဒ့မုၣ်ဝဲဒၣ်ကဘါထုကဖၣ်က့ၤတၢ်န့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါကယဲၢ် ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ယွၤပကစၢ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မးန့ၣ်လီၤ. နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ပှၤတၢ်ခွဲးတၢ်ယာ်လၢပကမူသကိးဘၣ် လၢဟီၣ်ခိၣ်တဘ့ၣ်ညါယၤမဲာ်ဖံးခိၣ် အဒိၣ်ကတၢၢ်နဟ့ၣ်ပှၤတၢ်ခွဲးတၢ်ယာ်လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ, ပကပာ်ဖှိၣ်ထီၣ်ဘၣ်ဒံးပသး, ပကဘူၣ်ထီၣ်ဘါထီၣ်ဘၣ်နၤ, ဒီးပဒိးန့ၢ်ဘၣ်စ့ၢ်ကီးဒံးတၢ်ခွဲးတၢ်ယာ်သဘျ့ လၢပကကိးထီၣ်ဘၣ်နၤဃ့ထီၣ်ဘၣ်တၢ်လၢနၤအဃိသတးဒီး, လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မ်နမံၤကဘၣ်တၢ်စံးထီၣ်ပတြၢၤအီၤ, ဒီးမၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ပကွၢ်ကဒါက့ၤ ပတၢ်အိၣ်မူပတၢ်လဲၤခီဖျိ တနံၤဘၣ်တနံၤ တသီဘၣ်တသီ, တၢ်လွဲၢ်သ့ၣ်တဖၣ်အိၣ်ဝဲဒၣ်အါမးဘၣ်ဆၣ်သနာ်က့ဒီး, ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. နဘျုးနဖှိၣ်နတၢ်ဆိၣ်ဂ့ၤအသီအသီသ့ၣ်တဖၣ် အိၣ်ကတဲာ်ကတီၤအသးလၢပဝဲလၢမ့ၢ်နဖိမုၣ်ဖိခွါသ့ၣ်တဖၣ်အဂီၢ်, ဒီးဒ်န့ၣ်အသိးမုၢ်ဂီၤဒီကတီၢ်နၣ်ရံၣ်ခဲအံၤဒၣ်လဲာ်, ပအိၣ်ဒီးကစၢ်ယွၤကလုၢ်ကထါတၢ်မ့ၢ်တၢ်တီ လၢကတိၤတၢ်ဒီးပှၤ လၢပကဘၣ်လဲၤကဒီးဒံးတၢ်ခါဆူညါအဂီၢ်အဃိသတးဒီး, လၢသးဒီဖျၢၣ်ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ကစၢ်သးဘိယွၤဧၢ, မုၢ်ဂီၤဒီကတီၢ်နၣ်ရံၣ်ခဲအံၤစ့ၢ်ကီး, လၢဂီၤတၢ်ဘူၣ်တၢ်ဘါကတီၢ်ဒ်အံၤဒၣ်လဲာ်, ယနီၢ်ကစၢ်ဒၣ်ယဲန့ၢ်ဘၣ်တၢ်ခွဲး လၢကဘၣ်ဃ့သကွံာ်ကညးတၢ်လၢနအိၣ်န့ၣ်လီၤ. တၢ်ဆိဒုဒီးပျၢ်ယံၤတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢယမၤကမၣ်ဘၣ်နၤမ့ၢ်ဂ့ၤ, ဃုာ်ဒီးပှၤလၢခိၣ်ဃၢၤသ့ၣ်တဖၣ်, ဒ်န့ၣ်အသိးပျၢ်ကလီကွံာ်န့ၢ်ပဝဲကိးဒ်နီၢ်ဂၤဒဲး ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးတူၢ်လိာ်သးကညီၤဒိကနၣ်ဘၣ်ဒံး ပတၢ်ဃ့လၢကသီၣ်ထီၣ်လၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီးန့ၣ်တက့ၢ်. မုၢ်ဂီၤဒီကတီၢ်နၣ်ရံၣ်ခဲအံၤ, ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢအချုးန့ၢ်နအိၣ်ဖျဲၣ်ဆၢက့ၤန့ၢ်သးခုသ့ၣ်တဖၣ်အဂီၢ်န့ၣ်လီၤ. ပသ့ၣ်ညါလီၤ တနံၤညါအံၤ ပှၤလၢအချုးန့ၢ်နအိၣ်ဖျဲၣ်ဆၢက့ၤ န့ၢ်သးခု လၢဟီၣ်ခိၣ်တဘ့ၣ်ညါယၤမဲာ်ဖံးခိၣ်ဒုဒီးခိၣ်ဝဲဒၣ်အါမးလီၤ. သနာ်က့ဒီးပတသ့ၣ်ညါအီၤခဲလၢာ်ဘၣ်. လၢအကျါ ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢအချုးန့ၢ်နအိၣ်ဖျဲၣ်ဆၢက့ၤန့ၢ်သးခု လၢပသ့ၣ်ညါထွဲအီၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံးပပုၢ်ဒ့မုၣ်တၢ်အဲၣ်သီန့ၣ်တက့ၢ်. အဝဲအနီၢ်ကစၢ်ဒၣ်ဝဲမ့ၢ်ကစၢ်ဖိမုၣ်တဂၤ လၢအဲၣ်ကစၢ် ပျံၤကစၢ် ပာ်ဒိၣ်ကစၢ်တကးဒံးဘၣ် လၢတၢ်သးခုကစီၣ်တၢ်ဖံးတၢ်မၤအပူၤ လၢအလီၢ်သနၢၣ်ဒ်အမါဝဲသ့အသိး ဟ့ၣ်လီၤတ့ၢ်လံအသး ခီဖျိလၢတနံၤဘၣ်တနံၤ တကတီၢ်ဘၣ်တကတီၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ဒိစ့ၢ်ကီးတၢ်ဂီၤန့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. မ့ၢ်သးစၢ်တဂၤလီၤ ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီကလုာ်ကလုာ်မံၤ မ့ၢ်အိၣ်ယံၤဒီးဟံၣ်ဖိဃီဖိဒူၣ်ဖိထၢဖိဘၣ်ဆၣ်သနာ်က့ဒီး လၢတၢ်ဖံးလိမၤဒိးအပူၤဒၣ်လဲာ် အဝဲနီၢ်ကစၢ်ဒၣ်ဝဲ ကမ့ၢ်ပှၤတဂၤလၢဂုာ်ကျဲးစၢးတၢ် ဒီးကမၤလိမၤန့ၢ်ဘၣ်တၢ်လၢအစိဒီးဆၢကတီၢ် မုၢ်တနံၤကမ့ၢ်ဘၣ်က့ၤ ပှၤဟ့ၣ်ခီဟ့ၣ်နီၤက့ၤတၢ်လၢခံတစိၤအဂီၢ် ဒီးကမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢအစိဒီးဆၢကတီၢ်ကသ့န့ၢ် သးကညီၤမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ အဝဲနီၢ်ကစၢ်ဒၣ်ဝဲစ့ၢ်ကီး မ့ၢ်ပှၤမၤလိတၢ်ဖိဒီးကအိၣ်စ့ၢ်ကီးဒီးတၢ်တိာ်သ့ၣ်တဖၣ်အါမးလီၤ. အဃိသတးဒီးပၢ်ယွၤဧၢ, ဝံသးစူၤဆိၣ်ဂ့ၤ ဒီးမၤလၢမၤပှဲၤဘၣ်န့ၢ်အီၤဒံးတက့ၢ်. ဒ်န့ၣ်အသိးလီၤ ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပဖိမုၣ်မ့လကၤၡံနီၢ်ကစၢ်ဒၣ်ဝဲစ့ၢ်ကီးန့ၣ်လီၤ. တနံၤအတၢ်အိၣ်မူအတၢ်လဲၤခီဖျိ ပၢ်သးဘိယွၤဆိၣ်ဂ့ၤဆှၢတ့ၢ်လံအီၤအသိး, တနံၤညါအံၤပှဲၤထီၣ်ဝဲဒၣ်တနံၣ်တီတီ လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလီၤ. ပၢ်ယွၤကဆိၣ်ဂ့ၤ, ပၢ်ယွၤကအိၣ်ပူၤ, ပၢ်ယွၤကဒီသဒၢဘၣ်ဒံးအီၤ, ကဘၣ်လဲၤဒံးတၢ်ခါဆူညါအါမးဒီးဒ်န့ၣ်အသိး အတၢ်ဒိၣ်ထီၣ်ခါဆူညါစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါဝဲဒၣ်, ဒီးမုၢ်တနံၤ ကမ့ၢ်ပှၤလုၢ်ဒိၣ်ပှ့ၤဒိၣ် လၢအစိဒီးဆၢကတီၢ် ဒီးကအိၣ်ဆူၣ်အိၣ်ချ့သူၣ်ဖှံသးညီဘၣ်ကသ့န့ၣ် သးကညီၤဆိၣ်ဂ့ၤမၤစၢၤဘၣ်တက့ၢ်. ဆိၣ်ဂ့ၤမိၢ်ဖံမုၢ်အဖါတံၢ်သ့ၣ်တဖၣ် လၢဘၣ်ထွဲဒီးအီၤန့ၣ်တက့ၢ်. ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါအဂီၢ်စ့ၢ်ကီး လိၣ်ဘၣ်ကစၢ်သးဘိယွၤတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ မုၢ်ဂီၤဒီကတီၢ်နၣ်ရံၣ်ခဲအံၤ ပအိၣ်စ့ၢ်ကီးဒီးပညါသရၣ်မုၣ်မၤလါမူနီၢ်ကစၢ်ဒၣ်ဝဲ လၢချုးန့ၢ်ဒၣ်နံၣ်အိၣ်ဖျဲၣ်ဆၢက့ၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. ပညါသရၣ်မုၣ်နီၢ်ကစၢ်ဒၣ်ဝဲ ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး တဘျီတခီၣ်ဒုဒီးဘၣ်လဲၤခီဖျိ ကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်သ့ၣ်တဖၣ် လၢမၤတံာ်တာ်အီၤဒိၣ်ကတၢၢ်ခီၣ်လ့ၢ်ခိၣ်တၢ်ဆူးတၢ်ဆါအံၤ ပၢ်ယွၤကဆိၣ်ဂ့ၤဒီသဒၢဘိၣ်ဘံမၤဘျါဘၣ်ဒံးအီၤကသ့န့ၣ် ဆိၣ်ဂ့ၤသးကညီၤမၤစၢၤဘၣ်တက့ၢ်. တနံၤညါအံၤ လၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤအပူၤစ့ၢ်ကီး ကသးခုဘၣ်ဒံးဝဲ, ဒီးခါဆူညါမုၢ်နံၤမုၢ်သီ လၢကဘၣ်လဲၤဒံးဝဲစ့ၢ်ကီး ပၢ်ယွၤကဆိၣ်ဂ့ၤ ပၢ်ယွၤကဆှၢအီၤ ကဒီသဒၢဘၣ်ဒံးအီၤလၢအတၢ်လဲၤကျဲအပူၤကသ့န့ၣ် သးကညီၤမၤစၢၤဘၣ်တက့ၢ်. ပှၤလၢအဘၣ်ထွဲဒီးအီၤလီၤ ပတံာ်တာ်နီၢ်ကစၢ်ဒၣ်ဝဲ, ပသ့ၣ်ညါ အဝဲနီၢ်ကစၢ်ဒၣ်ဝဲစ့ၢ်ကီး တဘျီတခီၣ်လၢနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်စ့ၢ်ကီးန့ၣ်လီၤ. ဆိၣ်ဂ့ၤမၤဘျါဘၣ်အီၤန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီး လၢတၢ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါ တၢ်ဆှၢထီၣ်ဆှၢလီၤပူၤစ့ၢ်ကီး ပၢ်ယွၤကအိၣ်ဒီးအီၤ, ပၢ်ယွၤကဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. ဖိမုၣ်ဖိခွါသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤဘၣ်အီၤ, တဂၤလၢလီၢ်ကျဲသန့ၤဒၣ်ဝဲ ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ, မ့ၢ်အိၣ်ယံၤလိာ်သးဘၣ်ဆၣ်သနာ်က့ဒီး ကနၢ်ဟူလီၤဘၣ်ကစၢ်လၢမုၢ်အခုၣ်ဝဲကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပှၤလၢအချုးန့ၢ်နံၣ်သးခုသ့ၣ်တဖၣ်န့ၣ်တက့ၢ်. ကအိၣ်ဝဲဒၣ်အါမးလီၤ. ပမ့ၢ်တထံၣ်ပတသ့ၣ်ညါဘၣ်ဆၣ်သနာ်က့ဒီး ပၢ်ယွၤကဆိၣ်ဂ့ၤ, ပၢ်ယွၤကပၢကဆှၢဘၣ်ဒံး အဝဲသ့ၣ်တဖၣ်အတၢ်အိၣ်မူအတၢ်လဲၤခါဆူညါကသ့အဂီၢ် ပလိၣ်ဘၣ်စ့ၢ်ကီးဒံးကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤ ဒီးမၤစၢၤဘၣ်စ့ၢ်ကီးဒံး ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤန့ၣ်တက့ၢ်. ပကွၢ်ကဒါက့ၤ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ 24 နံၣ်တၢ်လဲၤခီဖျိ ကခီဃီၤဆူ 25 နံၣ်လီၤ. ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး မ့ၢ်လဲၤခီဖျိဘၣ်တၢ်လွဲၢ်ကလုာ်ကလုာ်ဘၣ်ဆၣ်သနာ်က့ ပသ့ၣ်ညါလၢဆၢထၢၣ်ဂၢၢ်ကျၢၤဘၣ်ဒံးဝဲ ဒ်ခရံာ်တၢ်အိၣ်ဖှိၣ်တဖုအသိး, ဒီးဒ်န့ၣ်အသိးတဘျီဘၣ်တဘျီတကတီၢ်ဘၣ်တကတီၢ်ဒၣ်လဲာ် ဒုးနၢ်ဟူဘၣ်ဒံးယွၤအပှၤဂီၢ်မုၢ်သ့ၣ်တဖၣ် လၢကစၢ်ယွၤအကလုၢ်ကထါ တၢ်မ့ၢ်တၢ်တီအဃိသတးဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ အတၢ်လဲၤခါဆူညါန့ၣ်တက့ၢ်. အဒိၣ်ကတၢၢ်ဒ်ဒီးဆိၣ်ဂ့ၤဘၣ်စးထီၣ်လၢ ပပၢ်သရၣ်ဒိၣ်လၢတၢ်ဟ့ၣ်လီၤသး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါအဂီၢ်မၤစၢၤဘၣ်န့ၣ်တက့ၢ်. အဝဲနီၢ်ကစၢ်ဒၣ်ဝဲစ့ၢ်ကီး လၢတၢ်သးခုကစီၣ် တၢ်ဖံးတၢ်မၤပူၤ တဘျီတခီၣ်ဒၣ်လဲာ်ကဘၣ်ဆၢတဲာ်တၢ်ကအိၣ်စ့ၢ်ကီးဝဲဒၣ် လၢအတၢ်အိၣ်မူပူၤန့ၣ်လီၤ. ပၢအီၤ ပၢအီၤ ဆှၢအီၤ ဒုးနၢ်ပၢၢ်ဘၣ်အီၤ လၢတၢ်သးခုကစီၣ်အတၢ်ဖံးတၢ်မၤအတၢ်လဲၤဆူညါအဂီၢ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပှၤလၢကဘၣ်ဆၢထၢၣ်သဃဲၤဒံးဒီးမ့ၢ်ပသရၣ်မုၣ် အနီၢ်ကစၢ်ဒၣ်ဝဲလီၤ. ဆိၣ်ဂ့ၤပသရၣ်မုၣ် ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ်တက့ၢ်. ဒ်န့ၣ်အသိးပသရၣ်မုၣ်နီၢ်ကစၢ်ဒၣ်ဝဲစ့ၢ်ကီး လၢအလီၢ်သနၢၣ်ဒၣ်ဝဲအိၣ်စ့ၢ်ကီးဒီးမူဒါတၢ်ဖံးတၢ်မၤသ့ၣ်တဖၣ် အါမးစ့ၢ်ကီးန့ၣ်လီၤ. ပသ့ၣ်ညါလၢအဝဲနီၢ်ကစၢ်ဒၣ်ဝဲဒ်ဒီးတ ဝံခိၣ်ဒိၣ်ခံဃၢဘၣ် လၢတၢ်ဖံးတၢ်မၤတမံၤဘၣ်တမံၤ, အဝဲနီၢ်ကစၢ်ဒၣ်ဝဲ ဒ်တၢ်လီၤဘၣ်အီၤအသိးအိၣ်ဒီး တၢ်ထံၣ်တၢ်ကွၢ်စိသ့ၣ်တဖၣ်အသီအထီ လၢတၢ်ဖံးတၢ်မၤသ့ၣ်တဖၣ်အဖီခိၣ်, ဒီးဟ့ၣ်လီၤတ့ၢ်လံအသးမၤလံဝဲအဂ့ၤကတၢၢ်အသိး, ပၢ်ယွၤဧၢ, ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒ်ဟီၣ်ခိၣ်အသိးတဘျီတခီၣ်စ့ၢ်ကီးလီၤဘှံးလီၤဘှါကအိၣ်လီၤ. ဝံသးစူၤဟ့ၣ်ဆူၣ်ထီၣ်ဘၣ်စ့ၢ်ကီးဒီးအဂံၢ်အဘါန့ၣ်တက့ၢ်. ဆိၣ်ဂ့ၤဘၣ်ဖိမုၣ်ဖိခွါခံဂၤ လၢန့ၢ်န့ၢ်သါအီၤစ့ၢ်ကီးန့ၣ်တက့ၢ်. ပကွၢ်ကဒါက့ၤမူဖိနီၢ်ကစၢ်ဒၣ်ဝဲဒ်ဒီး ခဲအံၤဘၣ်အိၣ်လၢနီၢ်ခိတၢ်ဂံၢ်စၢ်ဘါစၢ်အပူၤ, ပၢ်ယွၤကဆိၣ်ဂ့ၤ ပၢ်ယွၤကဆှၢဘၣ်ဒံးအီၤန့ၣ်တက့ၢ်. အဝဲနီၢ်ကစၢ်ဒၣ်ဝဲစ့ၢ်ကီး ပသ့ၣ်ညါလၢတၢ်ဖံးလိမၤဒိးအပူၤဒၣ်လဲာ်လံ. ပၢ်ယွၤကအိၣ် ပၢ်ယွၤကဆိၣ်ဂ့ၤကဆှၢဘၣ်ဒံးအီၤ လၢဒီတနံၣ်ညါအတၢ်ဖံးလိမၤဒိးအပူၤန့ၣ်တက့ၢ်. ထူဖိနီၢ်ကစၢ်ဒၣ်ဝဲစ့ၢ်ကီး ပၢ်ယွၤကဆိၣ်ဂ့ၤ ပၢ်ယွၤကဘိးဘံဘၣ်အီၤန့ၣ်တက့ၢ်. နီၢ်ခိတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤသ့ၣ်တဖၣ်စ့ၢ်ကီး ကဘူၣ်က့ၤဘျါက့ၤဝဲဂ့ၤဂ့ၤဘၣ်ဘၣ်ကသ့န့ၣ် ပၢ်ယွၤဧၢ, သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ. ဆိၣ်ဂ့ၤဘၣ်မိၢ်ပၢ် ဒီပုၢ်ဒီဝဲၢ်ခံခီယၢ်ဘၣ်န့ၣ်တက့ၢ်. မ့ၢ်ပှၤမၤတၢ်သးခုကစီၣ်သ့ၣ်တဖၣ်စ့ၢ်ကီးန့ၣ်လီၤ. မ့ၢ်အိၣ်ဘူးလိာ်သးဒီးကကဲထီၣ်တၢ်တိစၢၤမၤစၢၤလၢအဂ့ၤ, မ့ၢ်အိၣ်ယံၤလိာ်သးဒီးကနၢ်ဟူလီၤဘၣ်ကစီၣ်လၢမုၢ်ဝဲခုၣ်ဝဲကသ့န့ၣ် သးကညီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ်လၢတၢ်မၤသကိးတၢ် လၢပမိၢ်ခရံာ်တၢ်အိၣ်ဖှိၣ်တဖုညါအံၤအပူၤလီၤ. ပအိၣ်စ့ၢ်ကီးဒီးသးစၢ်တၢ်အိၣ်ဖှိၣ်သရၣ် ဒ်မ့ၢ်ပဝဲသရၣ်ဟ့ၣ်သး ပၢ်ယွၤကဆိၣ်ဂ့ၤအီၤ ပၢ်ယွၤကဆှၢဘၣ်ဒံးအီၤန့ၣ်တက့ၢ်. လၢတၢ်လဲၤခီဖျိကွၢ်ဆၢၣ်မဲာ်လၢတၢ်ဘၣ်ထွဲဒီးသူၣ်စၢ်သးဘီၣ်သ့ၣ်တဖၣ်အံၤအပူၤစ့ၢ်ကီး ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါလၢဟဲခီဖျိသးလၢနၤန့ၣ်တက့ၢ်. ဒီးဒ်န့ၣ်အသိး ပှၤလၢဘၣ်ထွဲဒီးအီၤ ဒ်အမ့ၢ်ပသရၣ်မူလ့နီၢ်ကစၢ်ဒၣ်ဝဲလီၤ. ပၢ်ယွၤကဆိၣ်ဂ့ၤဘၣ်အီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ်နီၢ်ကစၢ်ဒၣ်ဝဲလၢ တၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘါဝဲအဂီၢ်မၤစၢၤဘၣ်န့ၣ်တက့ၢ်. ဖိမုၣ်ဖိခွါခံဂၤလၢနဟ့ၣ်န့ၢ်သါအီၤလီၤ. ပသ့ၣ်ညါဖိမုၣ်ဆံဆဲၣ်ဖိ လၢတၢ်ဖံးလိမၤဒိးအကတီၢ်ဒၣ်လဲာ်လံ ဆိၣ်ဂ့ၤသးကညီၤမၤစၢၤဘၣ်အီၤန့ၣ်တက့ၢ်. နီၢ်ခိတၢ်ဂံၢ်စၢ်ဘါစၢ်လၢဘၣ်လဲၤခီဖျိဝဲ လၢမ့ၢ်ဖံးဘ့ၣ်ညၣ်လၢတၢ်ဆူးတၢ်ဆါအံၤစ့ၢ်ကီး ပၢ်ယွၤကဆိၣ်ဂ့ၤကမၤဘျါဘၣ်ဒံးအီၤကသ့န့ၣ် သးကညီၤမၤစၢၤဘၣ်န့ၣ်တက့ၢ်. ကက့ဖိနီၢ်ကစၢ်ဒၣ်ဝဲစ့ၢ်ကီး တနံၤဘၣ်တနံၤ လၢတၢ်အိၣ်မူတၢ်လဲၤခီဖျိအပူၤစ့ၢ်ကီးဆိၣ်ဂ့ၤဘၣ်အီၤန့ၣ်တက့ၢ်. မိၢ်ပၢ်ဒီပုၢ်ဒီဝဲၢ်ခံခီယၢ်ဘၣ်စ့ၢ်ကီး ကအိၣ်ဆူၣ်အိၣ်ချ့ပှဲၤပှဲၤဘါပလိာ်ဘၣ်ကစၢ်သးဘိယွၤ တၢ်မၤစၢၤန့ၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပတၢ်အိၣ်ဖှိၣ်နဲၣ်ရွဲၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤပၢတၢ်စုလီၢ်ခီၣ်ခိၣ်သ့ၣ်တဖၣ်, တၢ်အိၣ်ဖှိၣ်သူၣ်က့သးပှၢ် ပှၤဟ့ၣ်ကူၣ်တၢ် ပှၤပၢလီၢ်ဆ့ၣ်နီၤသ့ၣ်တဖၣ် အိၣ်ဝဲဒၣ်အါမးလၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်လီၤ. ပၢ်ယွၤဧၢ, ဆိၣ်ဂ့ၤဆှၢဘၣ်ဒီးအဝဲသ့ၣ်တဖၣ်လၢတၢ်သးခုကစီၣ်အတၢ်ဖံးတၢ်မၤအပူၤန့ၣ်တက့ၢ်. ဒ်န့ၣ်အသိးလီၤ. ပကွၢ်ကဒါက့ၤ ပမိၢ်ခရံာ်တၢ်အိၣ်ဖှိၣ်အဖိ ပအိၣ်စ့ၢ်ကီးဒီးဝဲကျိသ့ၣ်တဖၣ် လၢတၢ်မၤသကိးတၢ်လၢတၢ်သးခုကစီၣ်တၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးအဆိကတၢၢ်ဒုးဒီး ပသးအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်သးစၢ်ဝဲကျိလီၤ. မုၢ်ဂီၤဒီကတီၢ်နၣ်ရံၣ်ခဲအံၤဒၣ်လဲာ် ပစံးဘျုးကစၢ် လၢအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ် လၢအိၣ်ဒီးတၢ်မၤလၤကပီၤဆၢက့ၤကစၢ်ယွၤဒ်တၢ်လၢအိၣ်ဒီးအီၤ ခီဖျိတၢ်ဟ့ၣ်ထီၣ်က့ၤတၢ်သူၣ်ဝံၣ်သးဆၢကလုာ်ဖိလၢမုၢ်သ့ၣ်တဖၣ်စ့ၢ်ကီးန့ၣ်လီၤ. တူၢ်လိာ်ဘၣ်အဝဲသ့ၣ်တဖၣ်တၢ်လုၢ်န့ၣ်တက့ၢ်. ဆိၣ်ဂ့ၤဘၣ်အီၤကိးဒံနီၢ်ဂၤဒဲးန့ၣ်တက့ၢ်. ကစၢ်သးဘိယွၤဧၢ, ပအိၣ်ဒီးပသရၣ်လၢတီခိၣ်ရိၣ်မဲပှၤလီၤ. အဝဲဒၣ်ဒီးခီဖျိလၢတၢ်တီခိၣ်ရိၣ်မဲတၢ်ဘၣ်ထွဲဒီးသူၣ်စၢ်သးဘီၣ်အပူၤဒုဒီး ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါအသီအထီ, ဒီးဒ်န့ၣ်အသိး အဝဲနီၢ်ကစၢ်ဒၣ်ဝဲစ့ၢ်ကီး ကဘၣ်ဒီသဒၢအသးလၢတၢ်ဂ့ၢ်အကလုာ်ကလုာ်, ကဘၣ်ဒီအသးလၢတၢ်ဂ့ၢ်အကလုာ်ကလုာ်ကအိၣ်စ့ၢ်ကီးဒၣ်န့ၣ်လီၤ. ဒုးကူၣ်သ့ဖးဘၣ်ဘၣ်အီၤလၢအတၢ်အိၣ်မူအတၢ်ပၢဆှၢတၢ်အပူၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤဘၣ် ပပုၢ်သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. အဝဲသ့ၣ်တဖၣ်ဒုဒီးဒ်မ့ၢ်တ့ၢ် ကစၢ်ဖိမုၣ်သ့ၣ်တဖၣ် ဖိခွါသ့ၣ်တဖၣ် ဒီးအဲၣ်တ့ၢ်လံကစၢ်ပာ်စီဆှံတ့ၢ်လံအသး, ဒီးခါဆူညါကမ့ၢ်ပှၤသ့ၣ်တဖၣ် လၢဟ့ၣ်လီၤသးလၢယွၤအဂီၢ် ဒ်တၢ်လၢအိၣ်ဒီးအီၤအသိး ကသ့ဟ့ၣ်ဆၢက့ၤတၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤသူၣ်စၢ်သးဘီၣ်တနီၤ ခီဖျိလၢထံကီၢ်တၢ်အိၣ်သးအဃိဒီး ကဘၣ်ဟးထီၣ်ဖံးမၤတၢ် လၢပှၤထံပှၤကီၢ်ပှၤဒူပှၤသဝီပှၤစုထံခီၣ်ထံးအိၣ်ဝဲဒၣ်လီၤ. ဆိၣ်ဂ့ၤသးကညီၤဘၣ်ဒံးအဝဲသ့ၣ်တဖၣ်န့ၣ်တက့ၢ်. ဒ်န့ၣ်အသိးအဝဲသ့ၣ်တဖၣ် မ့ၢ်အိၣ်ယံာ်လိာ်သးဒီးမုၢ်ခရံာ်တၢ်အိၣ်ဖှိၣ်ဒူသဝီ ဟံၣ်ဖိဃီဖိဘၣ်ဆၣ်သနာ်က့ဒီး ကသ့ၣ်ညါလၢအဘူးဒီးနၤထီဘိတဘိယူၢ်ဃီ, ဒီးကမ့ၢ်ပှၤသ့ၣ်တဖၣ်လၢသန့ၤသးလၢနၤကသ့န့ၣ် သးကညီၤမၤစၢၤဘၣ်တက့ၢ်. ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်သူၣ်စၢ်သးဘီၣ် လၢဟးထီၣ်ဒီးဖံးလိမၤဒိးတၢ်အဂီၢ်သ့ၣ်တဖၣ်စ့ၢ်ကီး ပၢ်ယွၤကဆိၣ်ဂ့ၤကဒီသဒၢဘၣ်ဒံးအီၤန့ၣ်တက့ၢ်. မုၢ်ဆါတနံၤညါအံၤ တၢ်လ့ပစီတၢ်ကွဲနုာ်လွဲန့ၢ်သ့ၣ်တဖၣ်အိၣ်ဒၣ်အါမး လၢကထုးလီၤဃံၤအဝဲသ့ၣ်တဖၣ်အဂီၢ်န့ၣ်လီၤ. ဆိၣ်ဂ့ၤဒီသဒၢဘၣ်ဒံးအဝဲသ့ၣ်တဖၣ်န့ၣ်တက့ၢ်. ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒ်ပဒီပုၢ်ဝဲၢ်လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်ဒ်ဒီးဒ်တၢ်လၢအိၣ်ဒီးအီၤအသိးဒီးမၤလၤကပီၤတ့ၢ်လံနၤလံ. အဃိသတးခါဆူညါ ဆိၣ်ဂ့ၤဘၣ်ဒံးအဝဲသ့ၣ်တဖၣ် အဒိၣ်ကတၢၢ်ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီ တၢ်အၢတၢ်သီသ့ၣ်တဖၣ် ဒီးဒ်န့ၣ်အသိး သပှၢ်ကတၢၢ်မ့ၢ်ဘၣ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤဒီး ပၢ်ယွၤကအိၣ်ဒီးအီၤဒီးကမ့ၢ်ပှၤသ့ၣ်တဖၣ်လၢလဲၤခီဖျိတၢ် လၢယွၤအဂံၢ်အဘါကသ့န့ၣ် မၤစၢၤဘၣ်န့ၣ်တက့ၢ်. ပသ့ၣ်ညါ ပပုၢ်တနီၤခဲအံၤဘၣ်ဝဲဒၣ်လၢ တၢ်သံကွၢ်စံးဆၢအဆၢကတီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. လံာ်လဲၢ်လၢမၤလိတ့ၢ်ဝဲဒၣ်သ့ၣ်တဖၣ်စ့ၢ်ကီး ကမၤနၢၤဘၣ်ဝဲ ဒီးတုၤမ့ၢ်တၢ်သံကွၢ်ဟဲလီၤဒီးကစံးဆၢဘၣ်တၢ်ဂ့ၤဂ့ၤဘၣ်ဘၣ်ကသ့န့ၣ် ပၢ်ယွၤဧၢ, ပလိၣ်ဘၣ်နတၢ်မၤစၢၤလီၤ. ဆိၣ်ဂ့ၤသးကညီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပိာ်မုၣ်ဝဲၤကျိၤစ့ၢ်ကီးန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီးပသ့ၣ်ညါ မ့ၢ်ခိၣ်နၢ်သ့ၣ်တဖၣ် လၢထီဘိတဘိယူၢ်ဃီ ဘိၣ်ဘံဆှၢပှၤ လၢတၢ်ထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤပခိၣ်ပနၢ်သ့ၣ်တဖၣ်လၢဘၣ်မူဘၣ်ဒါ ပညါသရၣ်မုၣ်ဟဲဆၢ ပသရၣ်မုၣ်ထံဆၢ ပသရၣ်မုၣ်မူလ့ ညါတိမၤခုၣ်သ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ် လၢတၢ်တီခိၣ်ရိၣ်မဲအပူၤ ပၢ်ယွၤကဆိၣ်ဂ့ၤ ပၢ်ယွၤကဒုးကူၣ်သ့နဲၣ်ကျဲဘၣ်ဒံးအီၤန့ၣ်တက့ၢ်. ဆိၣ်ဂ့ၤဘၣ် ပှၤမၤသကိးတၢ်ဖိကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘါ အဒိၣ်ကတၢၢ် ပသ့ၣ်ညါ လၢလါ September ပှၤလိတဂ့ၤမုၢ်နံၤစ့ၢ်ကီး ပမိၢ်ပိာ်မုၣ်ကရၢသ့ၣ်တဖၣ် အဝဲသ့ၣ်ပာ်လီၤသး လၢကလဲၤဒီးရ့လိာ်မုာ်လိာ်သးဃုာ်ဒီးပဒီပုၢ်ဝဲၢ် လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်သ့ၣ်တဖၣ်အံၤ တနီၤအိၣ်ဝဲဒၣ်စ့ၢ်ကီးန့ၣ်လီၤ. လၢတၢ်လဲၤတၢ်က့ၤတဘျီညါအံၤအပူၤဒၣ်လဲာ် ပၢ်ယွၤအလၤကပီၤကအိၣ်ဖျါထီၣ် သုတမ့ၢ်လၢတၢ်ဖျါလၢခိ ဒီးတၢ်မၤဝံၤတၢ်မံၤတဂ့ၤ, ဒ်အဝဲသ့ၣ်တဖၣ်အိၣ်ဒီးတၢ်ပာ်လီၤသးအသိး တၢ်ခဲလၢာ်ကဘၣ်လီၤဘၣ်စးဝဲ, ဒီးယွၤအလၤကပီၤကအိၣ်ဖျါထီၣ်ဘၣ်ဝဲဒၣ် လၢတၢ်လဲၤတဘျီညါအံၤအပူၤကသ့န့ၣ် ဆိၣ်ဂ့ၤသးကညီၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပခးတၢ်ဝဲၤကျိၤ ပှၤလၢဘၣ်ဟ့ၣ်လီၤသးတီခိၣ်ရိၣ်မဲ ပသရၣ်မုၣ်ဒါနီၢ်ကစၢ်ဒၣ်ဝဲန့ၣ်တက့ၢ်. ဒ်မ့ၢ်ကၠိခိၣ် မ့ၢ်တၢ်မၤလိကၠိခိၣ်တဂၤအသိး အိၣ်ဒီးမူဒါသ့ၣ်တဖၣ်အါမး တကးဒံးဘၣ် အဝဲနီၢ်ကစၢ်ဒၣ်ဝဲစ့ၢ်ကီးအိၣ်ဒီးအတၢ်တိာ် လၢဖိလံၤသ့ၣ်တဖၣ်အဂီၢ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဆိၣ်ဂ့ၤသးကညီၤမၤစၢၤဘၣ်အီၤ ဒုးကူၣ်သ့နဲၣ်ကျဲဘၣ်အီၤန့ၣ်တက့ၢ်. ဆိၣ်ဂ့ၤသရၣ်သရၣ်မုၣ်လၢဟ့ၣ်လီၤသးမၤသကိးတၢ် လၢပခးတၢ်ဝဲၤကျိၤတကျိၤညါအံၤကိးဒံနီၢ်ဂၤဒဲးန့ၣ်တက့ၢ်. အါစုအါဘျီတုၤမ့ၢ်ပတဲလၢခးတၢ်ဝဲၤကျိၤဒီး ပထံၣ်ဒၣ်ဒ်အမ့ၢ်ဝဲဒၣ်ဖိသၣ်လီၤ. ဘၣ်ဆၣ်သနာ်က့ဒီးကစၢ်သးဘိယွၤဧၢ, ခးတၢ်ဝဲၤကျိၤခးတၢ်ဝဲအံၤ ဘၣ်ထွဲဘၣ်ဃးစးထီၣ်လၢဖိသၣ်လၢအိၣ်လၢမိၢ်ဒၢလီၢ်အပူၤဒီးတုၤလၢ တၢ်သွၣ်ခိၣ်တစုသူၣ်က့သးပှၢ်ခိၣ်ဝါမဲပီၣ်သ့ၣ်တဖၣ်လီၤ. အဃိသတးဒီးလၢခးတၢ်အတၢ်ဖံးတၢ်မၤတမံၤညါအံၤအပူၤ ပအိၣ်စ့ၢ်ကီးဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢဟ့ၣ်လီၤတ့ၢ်လံအသး, ဒ်န့ၣ်အသိးပအိၣ်စ့ၢ်ကီးဒီးမိၢ်ပၢ်သ့ၣ်တဖၣ် လၢအဝဲသ့ၣ်တဖၣ်ဆီၣ်ထွဲတ့ၢ်လံပှၤ လၢတၢ်ဂ့ၢ်အါမံၤအါကလုာ်အသိး, ဆိၣ်ဂ့ၤဘၣ်ဖိဒံဖိသၣ်သ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ မ့ၢ်ပှၤမၤလိတၢ်သ့ၣ်တဖၣ်န့ၣ်လီၤ. လၢတၢ်မၤလိပူၤ ကဂုာ်ကျဲးစၢးဟံးန့ၢ်တၢ်ကသ့အဂီၢ်ဒံးမးစဲဘၣ်တက့ၢ်. ဆိၣ်ဂ့ၤမိၢ်ပၢ်သ့ၣ်တဖၣ်လၢဆီၣ်ထွဲဖိလံၤသ့ၣ်တဖၣ်စ့ၢ်ကီး, ဒီးဒ်န့ၣ်အသိးလၢအတၢ်ထုးစုနဲၣ်ကျဲဖိလံၤသ့ၣ်တဖၣ်စ့ၢ်ကီး, သုတမၤကမၣ်ဘၣ်အီၤတဂ့ၤန့ၣ်, ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါအလၢအပှဲၤန့ၣ်တက့ၢ်. ပကွၢ်ကဒါက့ၤ လၢခးတၢ်အဖီလာ်အံၤ ပအိၣ်စ့ၢ်ကီးဒီး တီၤဘျီ အတၢ်မၤလိကၠိစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပတီၤဘျီကၠိခိၣ်, ဒ်အမ့ၢ်ပဖံသရၣ်မုၣ်မၤကဲန့ၣ်တက့ၢ်. တဘျီတခီၣ်ဒုးဒီးနီၢ်ခိတၢ်ဂံၢ်စၢ်ဘါစၢ်မၤတံာ်တာ်အီၤလီၤ. သနာ်က့မ့ၢ်ကစၢ်ဖိမုၣ်တဂၤ လၢဟ့ၣ်လီၤတ့ၢ်လံအသးမၤသကိးတၢ်န့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်သရၣ်သရၣ်မုၣ်သ့ၣ်တဖၣ်ကိးဒ်နီၢ်ဂၤဒဲး လၢဟ့ၣ်လီၤအသးလၢတီၤဘျီတၢ်သိၣ်လိအဂီၢ်န့ၣ်တက့ၢ်. ကအိၣ်ဆူၣ်အိၣ်ချ့ပှဲၤဟ့ၣ်ပှဲၤဘါအဂီၢ်စ့ၢ်ကီး လိၣ်ဘၣ်ကစၢ်သးဘိယွၤအတၢ်မၤစၢၤန့ၣ်လီၤ. ဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပၢ်တၢ်မၤလိလံာ်စီဆှံန့ၣ်တက့ၢ်. တနွံဘၣ်တနွံလၢတၢ်လဲၤတၢ်က့ၤတၢ်ဖံးတၢ်မၤအဒိၣ်ကတၢၢ်လၢတၢ်ဖံးလိမၤဒိး ယွၤအကလုၢ်ကထါပူၤစ့ၢ်ကီး ဆိၣ်ဂ့ၤဘၣ်အီၤန့ၣ်တက့ၢ်. ဒုးပူၤဖျဲးဒီးတၢ်ကီတၢ်ခဲတၢ်တြီမၤတံာ်တာ်ကလုာ်ကလုာ်မျိုးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢဘၣ်အံးထွဲကွၢ်ထွဲစဲးဖီကဟၣ် ဒ်အမ့ၢ်ပတံၤထိၣ်ဖိ ဒီးဒ်န့ၣ်အသိးမါအ့ ပပုၢ်သ့ၣ်တဖၣ်လၢမၤသကိးတၢ်ကိၣ်ရှ့က့လၢတၢ်နီၣ်သိလ့ၣ် ဆိၣ်ဂ့ၤဘၣ်အီၤကိးဒ်နီၢ်ဂၤဒဲး, ကအိၣ်ဆူၣ်အိၣ်ချ့ပှဲၤပှဲၤဘါအဂီၢ်မၤစၢၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပကွၢ်ကဒါက့ၤ ပမိၢ်ခရံာ်တၢ်အိၣ်ဖှိၣ်တဖုညါအံၤ ပအိၣ်စ့ၢ်ကီးဒီး တၢ်အိၣ်ဖှိၣ်ဖိလံၤသ့ၣ်တဖၣ် လၢလီၢ်ဘူးလီၢ်ယံၤအိၣ်ဝဲဒၣ်န့ၣ်လီၤ. တဂၤလၢလီၢ်ကျဲသနၢၣ်ဒၣ်ဝဲ ကမ့ၢ်ပှၤသ့ၣ်တဖၣ်လၢမ့ၢ်အိၣ်ယံၤလိာ်သးဒီးမိၢ်ခရံာ်တၢ်အိၣ်ဖှိၣ်ဘၣ်ဆၣ်သနာ်က့ ကမ့ၢ်ပှၤသ့ၣ်တဖၣ်လၢသ့ၣ်ညါလီၤအသးလၢမ့ၢ် ပှၤသ့ၣ်တဖၣ်လၢဘူးဒီးကစၢ်ယွၤထီဘိ, ဒီးဒ်န့ၣ်အသိးအဝဲသ့ၣ်တဖၣ်ခီဖျိလၢအိၣ်တၢ်လီၢ်တဂၤတပူၤ တဂၤတတီၤအဃိသတးဒီး စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ် တမ့ၢ်တၢ်လၢကလီၤပလိာ်လိာ်အသးဘၣ်. အဃိသတးဒီးပၢ်ယွၤဧၢ, တဂၤလၢလီၢ်ကျဲသနၢၣ်ဒၣ်ဝဲ ဆိၣ်ဂ့ၤဘၣ်အီၤ, စုထံၣ်န့ၢ်တၢ်ဖံးတၢ်မၤလၢနဟ့ၣ်န့ၢ်သါအီၤသ့ၣ်တဖၣ်အံၤစ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဝဲလၢနၤကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးနီၢ်ခိတၢ်ဂံၢ်စၢ်ဘါစၢ်န့ၣ်လီၤ. ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပပၢ်သရၣ်ဒိၣ်စိအမါမ့ၢ်ဂ့ၤ, ပတံၤမၤရံပၢ်, ဒီးပဝဲၢ်မုၣ်ဝါစတံအမိၢ်, အဝဲသ့ၣ်တဖၣ်ဒုးဒီးဘၣ်လဲၤခီဖျိကွၢ်ဆၢၣ်မဲာ်ဒီး နီၢ်ခိတၢ်ဂံၢ်စၢ်ဘါစၢ်လၢအမ့ၢ်ဝဲဒၣ် ခဲစၢၣ်တၢ်ဂံၢ်စၢ်ဘါစၢ်အံၤန့ၣ်လီၤ. ဆိၣ်ဂ့ၤဘၣ်အီၤန့ၣ်တက့ၢ်. လၢဟီၣ်ခိၣ်ဒုးဒီးပဝဲပှၤကညီပထံၣ်ဒၣ်တၢ်ဒ်ပမဲာ်ဆိကတၢၢ်လီၤ. ဘၣ်ဆၣ်သနာ်က့ဒီးယွၤထံၣ်တၢ်လၢပဂီၢ်ဒ်လဲၣ် ပတိာ်ကတိာ်တၢ်လၢပဂီၢ်ဒ်လဲၣ်ဒ်လဲၣ် ပနၢ်တပၢၢ်ဘၣ်. အဃိသတးပအးလီၤလၢကစၢ်သးဘိယွၤအစုပူၤ လၢပၢ်ယွၤကဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ပဝဲၢ်မုၣ်ဝါစတံမိၢ်ဒုးဒီးခဲအံၤလၢတၢ်သရၣ်ဒၣ်ကံၢ်မိၢ်ဆၢကတီၢ်ပူၤ ပၢ်ယွၤကဒုးအိၣ်ဆူၣ်အိၣ်ချ့ ပှဲၤပှဲၤဘါဘၣ်ဒဲးအီၤကသ့န့ၣ် မၤစၢၤဘၣ်န့ၣ်တက့ၢ်. ပသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပတံၤသရၣ်ဒိၣ်စိမ့ၢ်ဂ့ၤ, ပတံၤသးဒံမ့ၢ်ဂ့ၤ, ဒ်န့ၣ်အသိး ဖံဖံလၢာ်သီ, ပညါဖီတသ့မိၢ်, ဒီးဒ်န့ၣ်အသိးတံၤပီ, ဒီးတံၤဂ့ၢ်လၢပၢ်ဝဲသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဒၣ်ဒီးကလံၤတၢ်ဂံၢ်စၢ်န့ၣ်လီၤ. ဆိၣ်ဂ့ၤသးကညီၤမၤစၢၤမၤဘျါဘၣ်ဒံးအီၤန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီး မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢဟ့ၣ်လီၤတ့ၢ်လံအသးလၢတၢ်သးခုကစီၣ်တၢ်ဖံးတၢ်မၤလီၤ. ဆိၣ်ဂ့ၤသးကညီၤမၤဘျါအီၤ, ဒီးဟ့ၣ်ဒံးအီၤခွဲးလၢကစံၣ်တဲၤတဲလီၤဘၣ်ဒ်န့ၣ်ကလုၢ်ကထါ အတၢ်မ့ၢ်တၢ်တီသ့ၣ်တဖၣ်ဒ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် ဒီးတၢ်ဆူးတၢ်ဆါလၢအမ့ၢ်ဒၣ်မဲာ်ချံတၢ်ဂံၢ်စၢ်သ့ၣ်တဖၣ်န့ၣ်တက့ၢ်. အိၣ်ဝဲဒၣ်အါမးလၢပတထံၣ်ပတသ့ၣ်ညါဘၣ်. ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ် လ့ဘဲနၤနလိၤသွ့ယီက့, ဒီးဒ်န့ၣ်အသိးတၢ်ဆူးတၢ်ဆါသ့ၣ်တဖၣ်ဒ်ဒီးအိၣ်ဒၣ်ကလုာ်ကလုာ်ဃုာ်ဒီးကဖုတၢ်ဂံၢ်စၢ်သ့ၣ်တဖၣ် ပယၢၤထီၣ်အီၤတသ့တဘၣ်တနီၤနီၤဒၣ်လဲာ် ပတနၢ်ဟူဘူးကအိၣ်လီၤ. ဆိၣ်ဂ့ၤသးကညီၤမၤလၢမၤပှဲၤဘၣ်န့ၣ်တက့ၢ်. ဒ်န့ၣ်အသိးလီၤ ပသ့ၣ်နီၣ်ဆၢဂ့ၤဆၢဝါလီၤဆီဒၣ်တၢ် ပဝဲၢ်မုၣ်သရၣ်မုၣ်စ့ဖီလီၤ. ဖဲလၢအပူၤကွံာ်ဒ်ဒီးဘၣ်လဲၤခီဖျိကွၢ်ဆၢၣ်မဲာ် ဒီးနီၢ်ခိတၢ်ဂံၢ်စၢ်ဘါစၢ်တကးဒံးဘၣ် ဖိလၢအိၣ်လၢဒၢလီၢ်ပူၤအံၤဒၣ်လဲာ် တကဲဘၣ်အဃိသတးဒီး ပလိၣ်ဘၣ်ဒံးတၢ်ဂံၢ်တၢ်ဘါ လၢမိၢ်အဂီၢ် လၢကဘၣ်အံးထွဲကွၢ်ထွဲကတဲာ်ကတီၤလီၤဒံးအသးဒ်ခါဆူညါ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢဟဲလၢကစၢ်သးဘိယွၤအအိၣ် အဝဲနီၢ်ကစၢ်ဒၣ်ဝဲစ့ၢ်ကီးပသ့ၣ်ညါလၢတၢ်သးခုကစီၣ်တၢ်ဖံးတၢ်မၤအပူၤ နဆိၣ်ဂ့ၤနဆှၢခီဖျိတ့ၢ်လံအီၤ ဟ့ၣ်ဒီးသးသဟီၣ်လၢအဂ့ၤန့ၣ်တက့ၢ်. ပသ့ၣ်ညါ ဝၤသးဘိဒုဒီးဟဲက့ၤတတုၤဒံးဘၣ်, ဘၣ်သ့ၣ်သ့ၣ်ကအိၣ်လၢကျဲစုကပိာ်လိၤ ကစၢ်သးဘိယွၤကဆိၣ်ဂ့ၤကဆှၢဘၣ်ဒံးအီၤန့ၣ်တက့ၢ်. ဒီးဒ်န့ၣ်အသိးလီၤ ပအိၣ်သ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ဖံဖံပှဲၤဖီအလံၤမုၣ်ဖိလၢအမ့ၢ်ဝဲဒၣ် Stanley အနီၢ်ကစၢ်ဒၣ်ဝဲ, ဖံဖံပှဲၤဖီအလံၤဖိလၢအမ့ၢ် Stanley အနီၢ်ကစၢ်ဒၣ်ဝဲလီၤ. မ့ၢ်ဖိသၣ်လီၤ. အဃိသတးဒီးတၢ်ဆူးတၢ်ဆါလၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲသ့ၣ်တဖၣ်အံၤ တကြၢးကၢကီၢ်ဒီးအနီၢ်ကစၢ်ဒၣ်ဝဲဘၣ်. အဃိသတးဒီးကစၢ်သးဘိယွၤဧၢ, နထံၣ် နတိာ်တၢ်လၢအဖီခိၣ်ဒ်လဲၣ်ဒီး ပနၢ်တပၢၢ်ပတသ့ၣ်ညါဘၣ်. အဃိသတးတၢ်လၢပသ့ၣ်ညါတမံၤဒီး ပအဲၣ်ဒိးလၢ ဖိတဂၤအံၤကဘျါက့ၤဝဲဒၣ်အဃိသတးဒီး ဆိၣ်ဂ့ၤဘၣ်အီၤ, တီၣ်ထီၣ်နစုလၢအလိၤဒီးမၤဘျါဘၣ်ဒံးအီၤန့ၣ်တက့ၢ်. ပှၤလၢကဘၣ်လဲၤခီဖျိကွၢ်ဆၢၣ်မဲာ်တၢ်ခိၣ်ဒီး အဝဲဒၣ်ဒီးမ့ၢ်ဒၣ် မိၢ်ပၢ် ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်လီၤ. ဆိၣ်ဂ့ၤဘၣ်အီၤ, မၤမံမၤမုာ်ဘၣ်ဒံးအီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်နီၢ်ခိတၢ်ဂံၢ်စၢ်ဘါစၢ်, ပသ့ၣ်နီၣ်ဆၢဆၢဘၣ်စ့ၢ်ကီးဒံး နနီၢ်မိၢ်နီၢ်ကစၢ်ဒၣ်ဝဲ, အဝဲနီၢ်ကစၢ်ဒၣ်ဝဲစ့ၢ်ကီး ဘၣ်လဲၤခီဖျိကွၢ်ဆၢၣ်မဲာ်စ့ၢ်ကီးဒီး ယီၢ်ဒ့တၢ်ဂံၢ်စၢ်အံၤ, တုၤဒၣ်လဲာ်ပထံၣ်လၢဟးဝဲတသ့တဘၣ်စ့ၢ်ကီးဘၣ်. အဃိသတးဒီး ကစၢ်သးဘိယွၤဧၢ, ဆိၣ်ဂ့ၤအီၤ, မၤဘျါဘၣ်ဒံးအီၤ လၢတၢ်လဲၤခီဖျိတၢ်ကွၢ်ဆၢၣ်မဲာ်အံၤအပူၤ, ကဘူၣ်က့ၤဘျါက့ၤဝဲလီၤလိၢ်လီၤလးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒံးဒီး ဖံတဘိအနီၢ်ကစၢ်ဒၣ်ဝဲလီၤ. အဝဲနီၢ်ကစၢ်ဒၣ်ဝဲ မ့ၢ်မိၢ်တဂၤလၢဟ့ၣ်လီၤတ့ၢ်လံအသး, ဒီးဒ်န့ၣ်အသိး ကဲထီၣ်တ့ၢ်လံတၢ်ကွၢ်လိလၢပဂီၢ်လံ. သနာ်က့ဒီးတၢ်လၢမၤတံာ်တာ်အီၤလၢအမ့ၢ်ဒၣ်ယီၢ်ဒ့တၢ်ဂံၢ်စၢ်လီၤ. ပၢ်ယွၤဧၢ, ဝံသးစူၤဆိၣ်ဂ့ၤမၤဘျါဘၣ်ဒံးအီၤန့ၣ်တက့ၢ်. ညါစၢ်လၢလဲၤခီၣ်လ့ၢ်ခိၣ်တၢ်ဂံၢ်စၢ်အံၤစ့ၢ်ကီး ကဘူၣ်က့ၤဘျါက့ၤဝဲလီၤလိၢ်လီၤလးကသ့န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်န့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ပှၤဘၣ်ဆူးဘၣ်ဆါသ့ၣ်တဖၣ်ဒ်ဒီး အိၣ်ဝဲဒၣ်အါမးဒီးတၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး အိၣ်ဝဲဒၣ်ကလုာ်ကလုာ်လီၤ. ဆိၣ်ဂ့ၤသးကညီၤမၤဘျါဘၣ်ဒံးအီၤန့ၣ်တက့ၢ်. အဒိၣ်ကတၢၢ် ကစၢ်သးဘိယွၤဧၢ, ပသ့ၣ်နီၣ်ဆၢဆၢဘၣ်စ့ၢ်ကီးဒံး ကသံၣ်သရၣ်သရၣ်မုၣ်သ့ၣ်တဖၣ် လၢဟ့ၣ်လီၤအသးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်န့ၣ်လီၤ. ပသ့ၣ်ညါလီၤ သရၣ်သရၣ်မုၣ်တနီၤနီၤဒၣ်လဲာ် ကကူစါယါဘျါတၢ်အဂီၢ် ကဘၣ်ကူစါခူသူၣ်တၢ်စ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိသတးဒီးပၢ်ယွၤဧၢ, ပအိၣ်မူဘၣ်လၢထံကီၢ်တဘ့ၣ်လၢမုၢ်မဆါတနံၤညါအံၤ ပအိၣ်မူဘၣ်တၢ်လဲၤက့ၤအဂီၢ်လၢ အဆီၣ်သနံးပှၤဒ်ဒီးအိၣ်အါမးလီၤ. တကးဒံးဘၣ် ပမ့ၢ်ဘၣ်ကွၢ်က့ၤ ပအိၣ်မူဘၣ်တၢ်ဆၢကတီၢ်ခဲအံၤ နကမၤတၢ်အၢအဂီၢ်န့ၣ် ညီမးညီတကးဒံးဘၣ် နကမၤတၢ်အၢအဂီၢ်န့ၣ် အိၣ်ဒီးအခွဲးအယာ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး နကမၤဂ့ၤတၢ်တခီ မ့ၢ်တၢ်လၢကီခဲဝဲဒၣ်ဒိၣ်မးတုၤဒၣ်လဲာ် နကဘၣ်မၤအီၤလၢတၢ်ခူသူၣ်ခူလံာ်လီၤ. ကစၢ်ဧၢ, တၢ်ဟဲခီဖျိသးလၢကျဲဒ်လဲၣ်ဒ်ဒီး ပနၢ်တပၢၢ်ဘၣ်. ဆိၣ်ဂ့ၤသးကညီၤသရၣ်သရၣ်မုၣ်သ့ၣ်တဖၣ် လၢကဘၣ်အံးထွဲပှၤဘၣ်ဆူးဘၣ်ဆါန့ၣ်တက့ၢ်, ဘၣ်အံးထွဲကွၢ်ထွဲပှၤဘၣ်ဆူးဘၣ်ဆါန့ၣ်တက့ၢ်. ဟ့ၣ်အီၤတၢ်ဘံၣ်တၢ်ဘၢအလၢအပှဲၤန့ၣ်တက့ၢ်. ဒုးပူၤဖျဲးအီၤဒီးထံကီၢ်ပဒိၣ်ပပှၢ်တၢ်ပာ်ဒ့ၣ်ပာ်ကမၣ်, ဒုးပူၤဖျဲးစ့ၢ်ကီးဒီးပှၤတတီတလိၤအတၢ်ကူၣ်အၢဖးသီသ့ၣ်တဖၣ်န့ၣ်တက့ၢ်. အဝဲသ့ၣ်တဖၣ်ဒ်ဒီးမ့ၢ်နခၢၣ်စးလၢနဃုထၢထီၣ်တ့ၢ်လံအီၤလံ. အဃိသတးဒီးဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ လၢဟဲခီဖျိအသးလၢနၤ တဘျီတခီၣ်ဒၣ်လဲာ် ကဘၣ်ဆၢတဲာ်တၢ်လၢအတၢ်အိၣ်မူပူၤ, ဒီးတၢ်ဆၢတဲာ်တဖၣ်အံၤ ကမ့ၢ်တၢ်ကီတၢ်ခဲဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢဃ့တၢ်ဟ့ၣ်ကူၣ်လၢကစၢ်ယွၤအအိၣ်, ဒီးကစၢ်ယွၤကဒုးနၢ်ပၢၢ်ဘၣ်ဒံးအဝဲသ့ၣ်တဖၣ် လၢအတၢ်အံးထွဲကွၢ်ထွဲက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်ကသ့န့ၣ် ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံးပထံပကီၢ်တဘ့ၣ်ညါအံၤန့ၣ်တက့ၢ်. တၢ်အိၣ်သးတၢ်မၤအသးဒ်န့ၣ် နသ့ၣ်ညါခဲလၢာ်လီၤ. တချုးလၢပတဲတ့ၢ်လံနၤဒၣ်လဲာ် နမ့ၢ်ကစၢ်လၢအထံၣ်တၢ်တုၤကွၢ်တၢ်ဖျါလီၤ. မ်တမံၤနသးအိၣ်တၢ်လၢပဖီခိၣ်ဒ်လဲၣ်ဒ်ဒီးပနၢ်တပၢၢ်ဘၣ်. ထဲတမံၤပဝဲလၢအမ့ၢ်နဖိသ့ၣ်တဖၣ် ပကမ့ၢ်ပှၤသ့ၣ်တဖၣ်လၢသ့ပီၢ်ယၢ်လီၤက့ၤပသး, ဒီးဒ်န့ၣ်အသိးကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပထံပကီၢ်တဘ့ၣ်ညါအံၤန့ၣ်တက့ၢ်. ဆိၣ်ဂ့ၤပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ဒုးတၢ်ယၤ ဒီးဒ်န့ၣ်အသိးကဘီယူၤတၢ်တ့ၢ်လီၤမၤဟးဂီၤသ့ၣ်တဖၣ်အိၣ်ဝဲဒၣ်အါမး, သးသမူတနီၤဒၣ်လဲာ်ဘၣ်ယူာ်ထီၣ်ကလီကွံာ်ဝဲဒၣ်. အဃိသတးဒီးဆိၣ်ဂ့ၤ ပထံပကီၢ်တဘ့ၣ်ညါအံၤ ဆိၣ်ဂ့ၤပှၤလၢဘၣ်လဲၤခီဖျိတၢ်သ့ၣ်တဖၣ်န့ၣ်တက့ၢ်. လၢအဝဲသ့ၣ်တဖၣ်အဂီၢ်ဒ်ဒီးတၢ်ကီတၢ်ခဲ တၢ်တြီမၤတံာ်တာ် လၢကဟဲဘၣ်အီၤသ့ၣ်တဖၣ်စ့ၢ်ကီး ပၢ်ယွၤဧၢ, ဝံသးစူၤသုစီဆှံဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ ပကွၢ်ကဒါက့ၤ ပထံပကီၢ်တဘ့ၣ်ညါအံၤ ကစၢ်သးဘိယွၤဆိၣ်ဂ့ၤတ့ၢ်လံပှၤ, တဘျီတခီၣ်ပကအုကစွါလၢပလဲၤခီဖျိဘၣ် ဘၣ်ဆၣ်သနာ်က့ဒီး တနံၤဘၣ်တနံၤပအိၣ်မူအီၤန့ၢ်ဒံးအဝဲအံၤ မ့ၢ်ဝဲဒၣ်လၢကစၢ်ယွၤအဘျုးအဖှိၣ်တၢ်ဆိၣ်လီၤ. အဃိသတးဒီးပဝဲလၢအမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ် လၢတၢ်ပီၢ်ယၢ်လီၤသးပတဲက့ၤသကိးဆူကစၢ်သးဘိယွၤအအိၣ်, ကစၢ်သးဘိယွၤတမၤတရီတပါဝဲဒၣ် တၢ်ပီၢ်ယၢ်လီၤက့ၤသးအတၢ်တူၢ်လိာ်ဘၣ်အံၤအဃိသတးဒီး ကစၢ်ဧၢ, လၢတၢ်ပီၢ်ယၢ်လီၤသးပဃ့ကညးနၤ လၢနကဆိၣ်ဂ့ၤဘၣ်ပထံပကီၢ်တဘ့ၣ်ညါအံၤန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤဘၣ်ပတၢ်သးခုကစီၣ်တၢ်ဖံးတၢ်မၤ စးထီၣ်လၢပခွ့ၡၢၣ်ကီၢ်တၢ်အိၣ်ဖှိၣ်တၢ်မၢလီၤတတီၤဘၣ်တတီၤန့ၣ်တက့ၢ်. ဆိၣ်ဂ့ၤပှၤမၤတၢ်သးခုကစီၣ်သ့ၣ်တဖၣ်န့ၣ်တက့ၢ်. ယၤတဖျၢၣ်သုတဒိၣ်စိလၢပဝဲပှၤမၤတၢ်သးခုကစီၣ်အပူၤ နီတဂၤတဂ့ၤ, မ်ယွၤကဒိၣ်စိဝဲဒၣ်, ဒီးမုၢ်တနံၤခရံာ်ဘီမုၢ်ကဝၤက့ၤဟီၣ်ခိၣ် ကသ့န့ၢ်မၤစၢၤဘၣ်န့ၣ်တက့ၢ်. တမ့ၢ်လၢပမၤတၢ်သးခုကစီၣ်အဃိသတးဒီး ခရံာ်ဘီမုၢ်ဝၤဟီၣ်ခိၣ်ဘၣ်. မ့ၢ်လၢကစၢ်ယွၤမၤဝဲဒၣ်အတၢ်သးခုကစီၣ်, ဒီးသူပှၤဒံးအတၢ်ပီးတၢ်လီဖိတခါအဃိသတးဒီး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး မိၢ်ကမဲဖိဃဲ, ပှၤအိၣ်တကူအီတလၢ ပှၤဘၣ်မိၢ်ဘၣ်မး, ပ ပှၤအိၣ်လၢဃိာ်ပူၤတြၢ်ပူၤ ပှၤဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲသ့ၣ်တဖၣ်စ့ၢ်ကီး ဝံသးစူၤဆိၣ်ဂ့ၤဒီသဒၢမၤစၢၤဘၣ်ဒံးအီၤန့ၣ်တက့ၢ်. အဘူးကတၢၢ်လီၤ တလါညါအံၤဒၣ်လဲာ် ပအိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤသ့ၣ်တဖၣ်လၢပခွဲးဆၢပာ်လီၤန့ၢ်ပှၤ ဒ်အမ့ၢ်ဝဲဒၣ် ဖိသၣ်အမုၢ်နံၤ, ပၢ်အမုၢ်နံၤ, ခွဲးဆၢသရၣ်သမါကရၢအမုၢ်နံၤ, ပအိၣ်ဒီးမုၢ်နံၤလီၤဆီသ့ၣ်တဖၣ်အံၤ လၢတနွံဘၣ်တနွံ အတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအဂီၢ်န့ၣ်လီၤ. ဆိၣ်ဂ့ၤသးကညီၤဘၣ်စ့ၢ်ကီးဒံး တၢ်ရဲၣ်တၢ်ကျဲၤလၢကဘၣ်တၢ်မၤအီၤတမံၤဘၣ်တမံၤန့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်အဖိမုၣ်ဖိခွါ လၢကဘၣ်တၢ်ပာ်လီၤလၢခၢၣ်စးလၢကဟဲသ့ၣ်တဖၣ်စ့ၢ်ကီး ဆိၣ်ဂ့ၤသးကညီၤမၤစၢၤဘၣ်အီၤ ဆှၢဘၣ်အီၤန့ၣ်တက့ၢ်. ဒ်န့ၣ်အသိးလီၤ ကစၢ်သးဘိယွၤဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ခဲမုၢ်ဆ့ၣ်အတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤစ့ၢ်ကီး ပအးလီၤလၢနစုပူၤလၢလၢပှဲၤပှဲၤန့ၣ်လီၤ. အဘူးကတၢၢ်တနံၤညါအံၤ ပအိၣ်စ့ၢ်ကီးဒီးဖိသၣ်တၢ်မၤလိကစၢ်ကလုၢ်ကထါမ့ၢ်ဂ့ၤ, ဒ်န့ၣ်အသိးပအိၣ်စ့ၢ်ကီးဒီး တၢ်ကၠီလိသကိးတၢ်သူၣ်ဝံၣ်သးဆၢ တၢ်ကၠီလိသကိးတၢ်ဒ့ လၢကဘၣ်တၢ်ဟ့ၣ်ထီၣ်ခဲမုၢ်ဆ့ၣ်အဂီၢ်မ့ၢ်ဂ့ၤ, ပိာ်မုၣ်ကရၢတၢ်မၤလိလံာ်စီဆှံဃုာ်ဒီးတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ သူၣ်စၢ်သးဘီၣ် အတၢ်ကၠီသကိးတၢ်သးဝံၣ်စ့ၢ်ကီး, ပၢ်ယွၤဧၢ, ဆိၣ်ဂ့ၤပၢပၢဆှၢဘၣ်ဒံးတနံၤညါအံၤ, ဒီးတနံၤကျၢၤညါအတၢ်လဲၤတၢ်က့ၤ အတၢ်ဖံးတၢ်မၤ အတၢ်ရဲၣ်တၢ်ကျဲၤသ့ၣ်တဖၣ်အံၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပစံးဘျုးနၤဒိၣ်မးလၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပအိၣ်ဒီးနကလုၢ်ကထါတၢ်မ့ၢ်တၢ်တီလၢကတိၤတၢ်ဒီးပှၤလီၤ. ဆိၣ်ဂ့ၤဘၣ်ပသရၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါန့ၣ်တက့ၢ်. ခါဆူညါသူၣ်ဘၣ်ဒဲးလီၤနတၢ်သးခုကစီၣ်တၢ်ဖံးတၢ်မၤတက့ၢ်. ဆိၣ်ဂ့ၤပပုၢ်လၢဆှၢပှၤလၢတၢ်ဒ့, ပသရၣ်မုၣ်လၢအံးထွဲကွၢ်ထွဲဆဲးဖိကၣ်ဃုာ်ဒီးပပုၢ်သ့ၣ်တဖၣ်လၢတၢ်မၤသကိးတၢ်န့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤပဝဲယွၤပှၤဂီၢ်မုၢ်သ့ၣ်တဖၣ် ပအိၣ်လၢလီၢ်ဘူးလီၢ်ယံၤ ဒ်ပမ့ၢ်ပှၤသ့ၣ်တဖၣ် လၢဘူၣ်ထီၣ်ဘါထီၣ်ဒၣ်ထဲယွၤတဂၤဃီအဃိသတးဒီး ယွၤတၢ်ဆိၣ်ဂ့ၤထူးတီၤကလီၤဘၣ်လၢပဝဲယွၤပှၤမုၣ်ကိးဒ်နီၢ်ဂၤဒဲးအလိၤကသ့န့ၢ်မၤစၢၤဘၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် နဖိမုၣ်ဖိခွါသ့ၣ်တဖၣ်လၢတၢ်အဲၣ် ဒီးတၢ်သးအိၣ်ဘၣ်မိၢ်ခရံာ်တၢ်အိၣ်ဖှိၣ် လၢတၢ်သးအိၣ် တၢ်ဆီၣ်ထွဲ လၢတၢ်မၤဘူၣ်မၤတီၢ် ဟံးတစရီတၢ်ဟ့ၣ်တၢ်ဆံဆဲၣ်ဖိတပူၤ ဃုာ်ဒီးလၢတၢ်ထုကဖၣ်လၢဂံၢ်လၢဘါသ့ၣ်တဖၣ်အိၣ်စ့ၢ်ကီးလီၤ. ဆိၣ်ဂ့ၤဘၣ်ကိးဒ်နီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်မုၢ်ဂီၤကတီၢ်နၣ်ရံၣ်ခဲအံၤ ယွၤပှၤမုၣ်ပှၤစီဆှံ လၢပာ်ဖှိၣ်ထီၣ်သးလၢတၢ်ဘူၣ်တၢ်ဘါလီၤ အဝဲသ့ၣ်တဖၣ်စ့ၢ်ကီး ကအိၣ်ဒီးအတၢ်လိၣ်အတၢ်မိၣ်န့ၢ်သးလီသ့ၣ်တဖၣ် တဂၤလၢအလီၢ်ကျဲသနၢၣ်ဒၣ်ဝဲန့ၣ်လီၤ. ဆိၣ်ဂ့ၤသးကညီၤဆှၢဘၣ်မၤပှဲၤဘၣ်ဒ်န့ၣ်တက့ၢ်. တၢ်လၢအလိၣ်ဒီးပဝဲယွၤပှၤဂီၢ်မုၢ်သ့ၣ်တဖၣ်ဒ်ဒီး ပတသ့ၣ်ညါဘၣ်တဘျီတခီၣ်ဒ်ဒီး ပဃ့ဒၣ်တၢ်ဒ်တၢ်ဘၣ်ပသးလီၤ. တၢ်ဘၣ်ကစၢ်သးဒ်လဲၣ်ဒ်လဲၣ်ဒ်ဒီး ပတနၢ်ပၢၢ်ဘၣ်ကစၢ်သးဘိယွၤဧၢ, မၤလၢမၤပှဲၤပှၤ ဒ်တၢ်ဘၣ်နသးန့ၣ်တက့ၢ်. ပဃ့သကွံာ်ကညးတၢ်လၢနၤတဘျီညါအံၤ တမ့ၢ်လၢပမ့ၢ်ပတၢ်တီတၢ်လိၤဒၣ်ပဝဲဘၣ်. ပဃ့ခီဖျိဖိခွါကစၢ်ယ့ၣ်ၡူးခရံာ်မံၤလီၤပၢ်လၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. အိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၤ ဒ်ပျၢ်ကွံာ်ပှၤကမၤ, အိၣ်ဒီးပှၤ သုတဒုးဒၣ်န့ၢ်ပှၤဆူတၢ်လ့ပစီပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢပှၤလၢတၢ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ မ့ၢ်နတၢ်စိစိဃၣ်ဃၣ်လီၤ. အၤမ့ၣ်. ဆိနၤပသး လၢနၤပသး မၤစၢၤဟဲဝဲ ပတၢ်အိၣ်ဆိး အလီၢ်လၢပ လၢမ့ၢ်တ့ၢ်လၢကစၢ်ယွၤလီၤ. တၢ်လၢစၢၤ ပတၢ်လၢ ပလၢပလ့ၤ ပတီၢ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်ပၢတၢ်ဆှၢ, ဒီးအတၢ်ဒီသဒၢတၢ်အံၤ ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါလၢပာ်လီၤယွၤ လၢအမဲာ်ညါတထံၣ်ဃီကိးဒ်နီၢ်ဂၤဒဲး, ဒီးကလီၤဘၣ်စ့ၢ်ကီးတၢ်လၢသးစၢ် ခိၣ်နၢ်သ့ၣ်တဖၣ် ဒီးသူၣ်စၢ်သးဘီၣ်ကိးဂၤဒဲး ဃုာ်ဒီးသးစၢ်တၢ်အိၣ်ဖှိၣ်သရၣ်, ဒီးသရၣ်မုၣ်လၢဘါထုကဖၣ်, ယွၤတၢ်ဆိၣ်ဂ့ၤကလီၤဘၣ်လၢပညါယူၢ်စၢ်ဖီလၢတနံၤအံၤ ချံန့ၣ်နံၤအိၣ်ဖျဲၣ်ဆၢက့ၤ, ဟီၣ်လၢခိၣ်ဆါကစၢ်ကမၤဘျါက့ၤဃုာ်ဒီး ဖုဖိမုၣ်တၢ်အဲၣ်သီလၢ တၢ်မၤလိမၤဒိးအပူၤ ဃုာ်ဒီးတၢ်မၤလိသးခုကစီၣ်လၢမ့ၢ်တၢ်ဒိတၢ်ဂီၤလၢတၢ်မၤသကိးတၢ်လၢ Medium T ဒ်န့ၣ်အသိး ယွၤအတၢ်ဆိၣ်ဂ့ၤကလီၤဘၣ်စ့ၢ်ကီးဝဲဒၣ်လၢ ဟံလကၤၡံ လၢဝဲချံန့ၣ်နံၤအိၣ်ဖျဲၣ်ဆၢကတီၢ်တဝီဃုာ်ဒီးမိၢ်လၢအံးထွဲကွၢ်ထွဲပၢဆှၢဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ် ပှၤလၢချံန့ၣ်နံၤသးခုတၢ်စံးဘျုးကွဲတဂၤဘၣ်တဂၤလၢတနံၤအံၤဘူၣ်သကိးဘါသကိးယွၤ ဒီးအိၣ်လၢတၢ်ဆူးတၢ်ဆါအလီၢ်မံခိၣ်မ့ၢ်ဂ့ၤ, လၢတၢ်ဆူးတၢ်ဆါဟံၣ်မ့ၢ်ဂ့ၤ, ဒီးကလီၤဘၣ်စ့ၢ်ကီးလၢကစၢ်ဖိမုၣ်ဖိခွါလၢတနံၤအံၤအိၣ်ဒီးတၢ်ဝံယိၤဃိကိးဒ်နီၢ်ဂၤဒဲးအလိၤ, ဒီးဖိဆံးသ့ၣ်တဖၣ်လၢတနံၤအံၤတၢ်မၤလိ church school ဃုာ်ဒီးပိာ်မုၣ်ကရၢတၢ်ဘူၣ်တၢ်ဘါ, ဒီးတၢ်ဖံးတၢ်မၤလၢယွၤအပှၤမုၣ်သ့ၣ်တဖၣ် ကူၣ်ထီၣ်ဖးလီၤခဲလၢာ်ခဲဆ့, တနီၤလၢ appointment, တနီၤလၢတၢ်လဲၤတၢ်က့ၤ ယွၤအတၢ်ဆိၣ်ဂ့ၤကဘိၣ်ဘံက့ၤယွၤအပှၤမုၣ်ကိးဒ်နီၢ်ဂၤဒဲး တၢ်အိၣ်မူလၢပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါ စိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ယွၤပှၤမုၢ်သီတနံၤ Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုး, ကစၢ်ကဆိၣ်ဂ့ၤက့ၤပှၤဂီၢ်မုၢ်ကိးဂၤဒဲး ထူထူတီတီတက့ၢ်.